တၢ်ဝံတၢ်ဘျီသၢ, တၢ်ဝံမုာ်, တၢ်ဝံအခံဘျီဒီး နးတဘျဲဒံးဘၣ်.ဖုနပ့ၤယၤန microphone ဒီး က့ၤဝဲတဖၣ် ပကလဲၤလၢတၢ်မၤလိလၢကလုၢ်ကထါလီၤ. အဃိဒီး အိၣ်ဒီးပသးမဲာ်ကိးဂၤဒဲး, နကလုၢ်ကထါလၢအဒိယိာ်လၢပနၢ်တပၢၢ်ဘၣ်န့ၣ် သးစီဆှံကမၤပှဲၤန့ၢ်ပှၤ, ကသိၣ်လိပှၤ, ဒီးဖုဖုလၢကနီၤလီၤပှၤယွၤကလုၢ်ကထါ လံာ်စီဆှံသ့ၣ်တဖၣ်န့ၣ် ကမ့ၢ်တၢ်ဟဲခီဖျိသးသးစီဆှံ, သးစီဆှံလၢအအိၣ်လၢအပူၤန့ၣ် ကဟ့ၣ်ထီၣ်ဝဲတၢ်ကလုၢ်သ့ၣ်တဖၣ်ဒီး ပမ့ၢ်အီၤတဖၣ်လၢဒိးန့ၢ်ဝဲဒၣ် နကလုၢ်ကထါဒ်ဟီၣ်ခိၣ်တိၢ်လိာ်သးချံ, ဒုးမ့ၢ်တၢ်သးဒီး 30, 60, 100 ကသ့တမးဆိတက့ၢ်. ပဒိးအးလီၤက့ၤပနီၢ်ခိနီၢ်သးလၢနစုပူၤကိးဂၤဒဲးလီၤ. ပဃ့လၢပခရံာ်မိၢ်လီၤ. မၤလၢမုၢ်ကီၢ်, အၤမ့ၣ်, အၤမ့ၣ်. ကဲဝံၤလၢတၢ်မၤလိလၢပဖုနီၤ, ဖုဃ့ နတအိးထီၣ်တၢ်ကလုၢ်ဒီး, အဖုအိးထီၣ်နတၢ်ကလုၢ်, ဖုဃ့နကလုၢ်တသီၣ်ဘၣ်, အိးထီၣ်နတၢ်ကလုၢ်, လဲၤလိာ်တၢ်ခိၣ်န့ၣ် ဆိလီၤဆၢဝါထးခိၣ်လီၤဒီး, ဟါလ့လူယၤ, ဟါလ့လူယၤ, ယဆိကမိၣ်သးပှၤတဲဆၢတၢ်နီတဂၤဒီးမ့ၢ်ကလဲၣ်လဲၣ်, ယကနၣ်တဘၣ်ဒီး, ယပာ်သးန့ၣ် အိၣ်ဝဲဒၣ်ဒီး ယကတဲကတၢၢ်ဘၣ်ဃးဒီး ကစၢ်ယွၤအသးနွံဖျၢၣ်အဂ့ၢ်လီၤ. ဘၣ်မနုၤန့ၣ် ပကဘၣ်သ့ၣ်ညါ လၢယွၤန့ၣ် အသးနွံဖျၢၣ်န့ၣ် ပမ့ၢ်သ့ၣ်ညါဒီး ဒ်သိးဒီး ပဝဲဒၣ်သ့ၣ်တဖၣ် ပကမ့ၢ်စ့ၢ်ကီး လၢသးနွံဖျၢၣ်အပူၤန့ၣ် ပကပာ်စ့ၢ်ကီးလၢနၤဒီးယၤအံၤ, ကစၢ်ယွၤအသးနွံဖျၢၣ်အပူၤန့ၣ်, အဃိန့ၣ် လၢသးနွံဖျၢၣ်အံၤန့ၣ် ပမ့ၢ်က့ၤကွၢ်ကဒါက့ၤလၢအခီၣ်ထံးန့ၣ် သးသၢဖျၢၣ်န့ၣ် မ့ၢ်တၢ်လၢအလဲၤသဃဲၤသး, သးသၢဖျၢၣ်လၢအလဲၤသဃဲၤသးန့ၣ် ပမ့ၢ်ဘၣ်တဲတၢ်လၢ ယွၤစံးတၢ်န့ၣ် မ့ၢ်သူၣ်မ့ၢ်သး, ဒီးယွၤစံးတၢ်န့ၣ် မ့ၢ်တၢ်ကလုၢ်. အဃိသတးဒီးန့ၣ် ယွၤအသးတၢတဖျၢၣ်န့ၣ် လၢပမၤလိန့ၣ် ပတဲယွၤအသးတၢတဖျၢၣ်န့ၣ် မ့ၢ်သးမနုၤလဲၣ်. သ့ၣ်နီၣ်ထီၣ်ဒံးဧါ, ယွၤအသးတၢတဖျၢၣ်န့ၣ် ကစၢ်ယွၤအကလုၢ်ကထါ, မ့ၢ်ကစၢ်ယွၤအကလုၢ်ကထါလံာ်စီဆှံ, ယွၤအသးတၢတဖျၢၣ်, အဝဲမ့ၢ်ဒ်သိးပတတဲကျဲၣ်ကျီဘၣ်, တၢ်ကတိၤကျဲၣ်ကျီတၢ်န့ၣ် တမ့ၢ်တၢ်လၢအဘၣ်ဘၣ်. အဃိန့ၣ် ယအဲၣ်ဒိးတဲတၢ်ရှဲရှဲလဲလဲ ကစၢ်ယွၤအဂ့ၢ်ဒီးကစၢ်ယွၤအဂ့ၢ်, ကစၢ်ယ့ၣ်ၡူးခရံာ်အဂ့ၢ်ဒီးကစၢ်ယ့ၣ်ၡူးခရံာ်အဂ့ၢ်, သးစီဆှံအဂ့ၢ်ဒီးသးစီဆှံအဂ့ၢ်. အဃိန့ၣ်ဒီး မ့မ့ၢ်မုၣ်ကီၤလံၢ်ဒီးမုၣ်ကီၤလံၢ်အဂ့ၢ်န့ၣ် အဝဲအံၤမ့ၢ်ဒ်သိးပကသ့ၣ်ညါနီၤဖးပဲာ်ဖး. အဃိသတးဒီးန့ၣ် ပမ့ၢ်တတဲရှဲရှဲလဲလဲဒ်န့ၣ်အဃိသတးဒီးန့ၣ် ပမ့ၢ်ပှၤလၢတဲကတိၤကျဲၣ်ကျီတၢ် လၢတၢ်ကတိၤကျဲၣ်ကျီတၢ်န့ၣ်, တၢ်ကတိၤကျဲၣ်ကျီတၢ်န့ၣ် ဒ်လဲၣ်န့ၣ် အဝဲန့ၣ်အိၣ်လၢလံာ်စီဆှံပူၤလီၤ. နမ့ၢ်ဖးကွၢ်လၢ 2 ကရံၣ်သူး အဆၢဒိၣ် 4 အဆၢဖိ 23 န့ၣ်, 1 2 3 ဖးလၢ 1 2 3 န့ၣ် တဲဒ်လဲၣ်. 2 ကရံၣ်သူး အဆၢဒိၣ် 4, 2 ကရံၣ်သူး အဆၢဒိၣ် 4, အဆၢဖိ, အဆၢဖိ 1 2 3, 1 2 3 နီၤ. မၤသးဒ်န့ၣ်ဒီး ပအိၣ်ဒီးတၢ်မၤအံၤဒီး ဒ်ပဘၣ်တၢ်သးကညီၤအသိး ယကိးနၤ နၢ်ဟူဧါ, ယကိးနၤလံ နတဖီၣ်လီၤလီၤ. ဘၣ်ဃးဒီးတၢ်မဲာ်ဆှး, ဒီးပတလဲၤဘၣ်လၢတၢ်လီတၢ်ဝ့ၤဘၣ်, ယဘျးနၤ Facebook န့ၣ် နတဖီၣ်လီၤ. ကထါဘၣ်. မ့မ့ၢ်ပပာ်ဖျါထီၣ်တၢ်မ့ၢ်တၢ်တီသတးဒီး ပဒုးဘၣ်ကယဲၢ်ပှၤကညီသ့ၣ်ညါဒၣ်တၢ်လၢ ပှၤလၢယွၤအမဲာ်ညါလီၤ. တမ့ၢ် တုၤလၢ 4 ဧါ. ကျဲၣ်ကျီဒီးကျီၣ်ကျဲန့ၣ်နီၤ, မ့ၢ်တၢ်လၢဒ်သိးလီၤနီၤ, ကျီၣ်ကျဲဖဲအံၤန့ၣ် ကျီၣ်ကျဲ, မုၢ်ကနဖးလၢကျဲၣ်ကျီနီၤ, ကျီၣ်ကျဲအကျဲၣ်ကျီဧါနီၤ, အဃိန့ၣ် တၢ်လၢကျဲၣ်ကျီအကျီၣ်ကျဲဧါန့ၣ် ဖဲတၢ်ပတဲမး ဘံဘူစၢၤသးနီၤ, တၢ်ဘံဘူစၢၤသးန့ၣ် တၢ်ကျီၣ်ကျဲသး အဃိန့ၣ်ဒီး တၢ်လၢယအဲၣ်ဒိးတဲန့ၣ် ဘၣ်ဃးဒီး ဒ်သိးပသုတမ့ၢ်ပှၤလၢကတိၤကျီၣ်ကျဲသးတဂ့ၤ, တၢ်ကတိၤကျီၣ်ကျဲသးန့ၣ် ကဲ ဖးကွၢ်ဒီးလၢ 2 ကရံၣ်သူး အဆၢဒိၣ် 2 အဆၢဖိ 17 န့ၣ် တဲဒ်လဲၣ်. 2:17 ဧါ. အဂ့ၢ်ဒ်အံၤ, အဂ့ၢ်ဒ်အံၤ, ပဝဲဒၣ်အံၤ ပတဒ်သိးဘၣ်ဒီးပှၤအါဂၤလၢအမၤကျီကဲယွၤအကလုၢ်ကထါအသိးဘၣ်. မ့မ့ၢ်ဒ်ပှၤလၢအဘၣ်ဃးဒီးယွၤအသိးဒီး ပစံၣ်တဲၤတဲလီၤတၢ်လၢခရံာ်အပူၤ လၢယွၤအမဲာ်ညါလီၤ. မ့ၢ်နီၤ, အဃိန့ၣ် ပစံၣ်တဲၤတဲလီၤတၢ်လၢခရံာ်အပူၤလၢယွၤအမဲာ်ညါ, အဃိန့ၣ် ခရံာ်လၢယွၤန့ၣ် မ့ၢ်ဒ်သိးပကသ့နီၤဖးပဲာ်ဖး, ယွၤစံးတၢ်န့ၣ် မ့ၢ်တၢ်ဒ်လဲၣ်, ခရံာ်စံးတၢ်န့ၣ် မ့ၢ်တၢ်ဒ်လဲၣ်, မ့ၢ်ဒ်သိးပသုတကတိၤကျီၣ်ကျဲတၢ်တဂ့ၤ, တၢ်လၢ လံာ်စီဆှံကွဲးတၢ်ယွၤစံးတၢ်န့ၣ် ပမ့ၢ်ကွၢ်ကဒါက့ၤလၢလံာ် 41 အဆၢဖိ 4. ထံဧါ, ပှၤလၢထံပာ်စိတဂၤ, 41 အဆၢဖိ 4 လီၤဖု, မ့ၢ် 4 န့ၣ်, မ့ၢ်မတၤကိးန့ၢ်ပှၤ, မ့ၢ်မတၤကိးန့ၢ်ပှၤတစိၤလၢအခီၣ်ထံးန့ၣ်သတးဒီး, မၤတၢ်ဒီးဒုးကဲထီၣ်တၢ်န့ၣ်တဂၤလဲၣ်. ယဲဒၣ်ယွၤတၢ်အခီၣ်ထံးဒီးအိၣ်ဒီးအခံကတၢၢ်န့ၣ်ယၤလီၤ. မ့ၢ် အဝဲန့ၣ်လၢလံာ်စီဆှံအလီၢ်လံၤတရူး, လၢလံာ်စီဆှံအသီန့ၣ်, ဖးကွၢ်လၢ လံာ်လီၣ်ဖျါအဆၢဒိၣ် 1 အဆၢဖိ 8 န့ၣ်, တဲဒ်လဲၣ်. လီၣ်ဖျါအဆၢဒိၣ် 1 အဆၢဖိ 8, ပှၤလၢအသ့တၢ်လၢာ်ကစၢ်ယွၤလၢအအိၣ်ဝဲဒီးအိၣ်တ့ၢ်ဒီးကဟဲဝဲတဂၤစံးဝဲဒၣ်, ယမ့ၢ်ကးဒီးအါလီၤ. ကးဒီးအါလီၤ. တၢ်ခီၣ်ထံးဒီးတၢ်ကတၢၢ်, အဃိသတးဒီးန့ၣ်, အဝဲမ့ၢ်တၢ်အခီၣ်ထံးဒီးတၢ်ကတၢၢ်, အဝဲကဟဲန့ၣ်, မ့ၢ်ဒ်သိးဒီး ပှၤတထံၣ်အီၤနီတဂၤဘၣ်. လၢပှၤကထံၣ်အဂီၢ်န့ၣ်, အဝဲမ့ၢ်တၢ်လၢအအိၣ်ဒီး အတၢ်ဟ့ၣ်လီၤဒုးထံၣ်စ့ၢ်ကီးပှၤ လၢပှၤထံၣ်ကသ့အဂီၢ်န့ၣ် ဒ်ပတဲတ့ၢ်လံလၢသးခံဖျၢၣ်တဖျၢၣ်, သးခံဖျၢၣ်တဖျၢၣ်န့ၣ်မ့ၢ်သးဒ်လဲၣ်. ယွၤအသးခံဖျၢၣ်တဖျၢၣ်န့ၣ်မ့ၢ်သးဒ်လဲၣ်. လီၤမၤယၤ, ဖိခွါအသးမ့ၢ်ဧါ. မ့ၢ်, သးခံဖျၢၣ်တဖျၢၣ်န့ၣ် မ့ၢ်သးလၢအကဲတၢ်ဖံးတၢ်ညၣ်, တၢ်ဖံးတၢ်ညၣ်အသး, တၢ်ဖံးတၢ်ညၣ်အသးန့ၣ် ပမ့ၢ်ဘၣ်တဲန့ၣ် မ့မ့ၢ်ဖိခွါအသးန့ၣ် အဝဲဟဲလၢယွၤလိၤလိၤလီၤ. မ့မ့ၢ်ပဝဲပှၤကညီန့ၣ် ပဟဲန့ၣ် ပတဟဲလၢယွၤအသးလိၤလိၤဘၣ်. ပဟဲလၢဟီၣ်ခိၣ်, ဟီၣ်ခိၣ်ကမူၣ် ဘၣ်တၢ်တ့ပှၤလၢဟီၣ်ခိၣ်ကမူၣ်. အဃိန့ၣ် သးခံဖျၢၣ်တဖျၢၣ်န့ၣ် ယွၤအသးခံဖျၢၣ်တဖျၢၣ်န့ၣ် မ့ၢ်တၢ်ဖံးတၢ်ညၣ်လၢအမ့ၢ်ဖိခွါအသး. အဃိန့ၣ် ပတဲပၠးလံာ်စီဆှံ ပမ့ၢ်ကွၢ်န့ၣ်အိၣ်အတီတဖၣ်အတီ, အဘူးကတၢၢ်န့ၣ် လၢလံာ်ယိၤဟၣ်အဆၢဒိၣ် 1 အဆၢဖိ 14 န့ၣ် ဖးကွၢ်တဘျီ. ယိၤဟၣ် 1:14 န့ၣ် တဲဒ်လဲၣ်. ထံၣ်ဧါ, တသီၣ်လဲၣ်. အိၣ်ခိးဖု, sorry. ဒီးတၢ်ကလုၢ်န့ၣ်ကဲထီၣ်လၢတၢ်ညၣ်ဒီးလၢပှဲၤ, ဒီးလၢပှဲၤဒီးတၢ်ဘျုးတၢ်ဖှိၣ်ဒီးတၢ်မ့ၢ်တၢ်တီ, ဒီးအိၣ်ဝဲဆိးဝဲလၢပကျါဒီးပထံၣ်ဘၣ်အလၤကပီၤလီၤဂာ်လၢပၢ်အဖိခွါတဂၤဃီအလၤကပီၤလီၤ. မ့ၢ် အဝဲန့ၣ်တၢ်ကလုၢ်, တၢ်ကလုၢ်ဝဲန့ၣ် ကဲလီၤလၢ တၢ်ဖံးတၢ်ညၣ်န့ၣ် အိၣ်အကစၢ်ယ့ၣ်ၡူးခရံာ်လီၤ. ဒီးနမ့ၢ်ကွၢ်ကဒါလၢလံာ်စီဆှံအလီၢ်လံၤတရူးပူၤန့ၣ် လၢ 1 မိၤၡ့ အဆၢဒိၣ် 1 အဆၢဖိ 3 န့ၣ် တဲဒ်လဲၣ်. 1 မိၤၡ့ အဆၢဒိၣ် 1 အဆၢဖိ 3 ဖု. မ့ၢ် ဒီးယွၤစံးဝဲဒၣ်, တၢ်ကပီၤမ်အကဲထီၣ်တက့ၢ်, ဒီးတၢ်ကပီၤကဲထီၣ်ဝဲလီၤ. တၢ်ကပီၤန့ၣ် အကဲမတၤလဲၣ် တၢ်ကပီၤန့ၣ်. တၢ်ကပီၤန့ၣ် ကစၢ်ယ့ၣ်ၡူးခရံာ်. မ့ၢ် လီၤတံၢ်တလီၤတံၢ်န့ၣ် ဖးကွၢ်လၢ 2 ကရံၣ်သူး အဆၢဒိၣ် 4 အဆၢဖိ 6. 2 ကရံၣ်သူး အဆၢဒိၣ် 4 အဆၢဖိ 6. အဆၢဖိ 6 န့ၣ်, အဂ့ၢ်ဒ်အံၤ, ယွၤလၢအစံးကဲထီၣ်တၢ်ကပီၤလၢတၢ်ခံးအပူၤတဂၤန့ၣ် ကပိာ်ထီၣ်လၢပသးကံၢ်ပူၤ လၢတၢ်ကပီၤဘၣ်ဃးဒီးတၢ်သ့ၣ်ညါယွၤအလၤကပီၤ လၢအကဲကပီၤလၢယ့ၣ်ၡူးအမဲာ်အလိၤအဃိလီၤ. မ့ၢ် အဃိန့ၣ် ပဝဲဒၣ်သ့ၣ်တဖၣ် ပမ့မ့ၢ်ပှၤလၢအအိၣ်ဒီးပတၢ်အဲၣ်သ့ၣ်ညါထူယွၤအဃိသတးဒီးန့ၣ် ပကဘၣ်မ့ၢ်ပှၤလၢအကပီၤထီၣ် ဒ်ကစၢ်ယ့ၣ်ၡူးခရံာ်ကပီၤအသိး, အဃိန့ၣ် အဝဲအံၤန့ၣ် မ့ၢ်တၢ်လၢပဒုးထံၣ်လိာ်သကိးသး, ဒီးအါန့ၢ်မဲာ်ညါစ့ၢ်ကီးန့ၣ် သးသၢဖျၢၣ်တဖျၢၣ်, သးသၢဖျၢၣ်တဖျၢၣ်လၢ ပတဲဒံးမး, သးသၢဖျၢၣ်တဖျၢၣ်စံးတၢ်န့ၣ် မ့ၢ်သးမနုၤလဲၣ်. သးစီဆှံ, သးစီဆှံ, သးစီဆှံစံးတၢ်န့ၣ် အခီၣ်ထံးခီၣ်ဘိန့ၣ် မ့ၢ်ဒၣ်လၢ ဟဲလၢကစၢ်ယွၤအအိၣ်လီၤ. ဟဲလၢကစၢ်ယွၤအအိၣ်, ဒီးတဘျီဃီစ့ၢ်ကီးန့ၣ် အိၣ်လၢကစၢ်ယွၤအအိၣ်, ဒီးတဘျီဃီစ့ၢ်ကီးန့ၣ် လၢအတၢ်ဟ့ၣ်လီၤပဝဲဒၣ်သ့ၣ်တဖၣ်လၢအဖိခွါ အဖိခွါအဃိသတးဒီးန့ၣ် သးဝဲန့ၣ် လၢအဖိခွါက့ၤထီၣ်လၢအပၢ်အအိၣ်န့ၣ် အသးဝဲန့ၣ် ပာ်တ့ၢ်န့ၢ်ပှၤ. အဃိန့ၣ် သးဝဲန့ၣ် လၢကစၢ်ယ့ၣ်ၡူးခရံာ်ပာ်တ့ၢ်န့ၢ်ပှၤန့ၣ် မ့ၢ်ဒ်သိးနၤဒီးယၤပကဘၣ်န့ၢ်ဘၣ်. အဃိန့ၣ် သးဝဲန့ၣ်ပန့ၢ်ဘၣ်လံဧါ. လံာ်ယိၤဟၣ်အဆၢဒိၣ် 20 အဆၢဖိ 21, 22 န့ၣ် သးဖးတစဲးဖိ. ယိၤဟၣ်ဆၢလဲၣ်ဖု, 20 ဆၢဖိ 21, 22 န့ၣ်, 20, 21, 22, မ့ၢ်ဖးဖဲ 22 ပူၤန့ၣ် ပသ့အီၤလီၤ, တဆၢဖိန့ၣ်, 22 ဧါဖု, ဖးကွၢ် တဆၢဖိန့ၣ်, စံးတၢ်န့ၣ်တဖၣ်ဝံၤဒီး သးသဖိထီၣ်လၢအလိၤဒီးစံးဘၣ်အီၤ, ဒိးန့ၢ်သးစီဆှံတက့ၢ်. မ့ၢ်ပဘၣ်ဒိးန့ၢ်သးစီဆှံ ပှၤလၢအဒိးန့ၢ်သးစီဆှံန့ၣ် အိၣ်တမုာ်အိၣ်ဃိကဒိတကဲဘၣ်. ဒ်သိးခဲအံၤန့ၣ် ပထံၣ်ဘၣ် အန့ၣ် ပသရၣ်တၢ်မျၢ်န့ၣ်ခဲအံၤန့ၣ် အိၣ်ဃိကဒိတကဲလၢၤဘၣ်. ပတပျးလၢပှၤဃၣ်ဃၢၤဘၣ်. အိၣ်လၢပ Zoom ပူၤလီၤ. ကဲသရၣ်တၢ်မျၢ် အိၣ်လၢပာ်ဖျါနမဲာ်သးစဲး, ယသးတဲဒၣ်လၢနၤ, အတၢ်မျၢ်, အဘူးကတၢၢ်, အပိာ်ရ camera လံမ့ၢ်ဖံဖု, အပိာ်ရ camera လံ, မ့ၢ်ဧါ, အဃိန့ၣ် ယအဲၣ်ဒိးကးကွၢ်, ပှၤလၢအိၣ်ဒီးယွၤအသးန့ၣ် အအိၣ်ဃိကဒိတမုာ်ဘၣ်. နမ့ၢ်တအိၣ်ဒီးယွၤအသးအီၤန့ၣ် နတဘၣ်မၤကစၢ်ယွၤအတၢ်မၤတဂ့ၤ. နမ့ၢ်မၤကစၢ်ယွၤအတၢ်မၤန့ၣ် အဝဲန့ၣ် နမ့ၢ်ပှၤလၢ မၤဟးဂီၤကစၢ်ယွၤအလၤကပီၤလီၤ. ဘၣ်မနုၤယတဲကန့ၣ်လဲၣ်န့ၣ် ဖးကွၢ်လၢလံာ်လူၤကၣ်အဆၢဒိၣ် 24 အဆၢဖိ 49. လူၤကၣ် 24:49. 24:49. 49 န့ၣ် တဲဝဲဒ်အံၤ, ဒီးကွၢ်ကွၢ်, ယမၢလီၤယပၢ်အတၢ်စံးပာ်န့ၣ်ဆူသုအိၣ်လီၤ. ဘၣ်ဆၣ်ဒီးတၢ်တချုးဒုးသီထီၣ်သုလၢ အအၢတၢ်အစိအကမီၤလၢထးန့ၣ်ဘၣ်ဒီး, အိၣ်ဒၣ်သုဝဲလၢဝ့ၢ်ယရူၤၡလ့ၣ်အပူၤတက့ၢ်. မ့ၢ် နမ့ၢ်တန့ၢ်ဘၣ်တၢ်စိတၢ်ကမီၤ အိၣ်ပာ်စၢၤ, ဘါထုကဖၣ်, ဃ့, ဒ်သိးနကန့ၢ်တၢ်စိတၢ်ကမီၤ. နမ့ၢ်န့ၢ်တၢ်ဘၣ်တၢ်စိတၢ်ကမီၤမး လွဲၢ်ဟီ, နဘၣ်လွဲၢ်ဖဲလဲၣ်ဖဲလဲၣ်န့ၣ်, အဝဲအံၤန့ၣ် တၢ်လၢလံာ်စီဆှံတဲဘၣ်ပှၤန့ၣ် မၤတၢ် 1 ဆၢဖိ 8 န့ၣ် သးဖးကွၢ်, မၤတၢ်ဆၢဒိၣ် 1 ဆၢဖိ 8, မၤတၢ် 1 ဆၢဖိ 8, မၤတၢ် 1 ဆၢဖိ 8 န့ၣ်, ဘၣ်ဆၣ်ဒီး ဖဲသးစီဆှံဟဲလီၤလၢသုလိၤဝံၤဒီး, သုကဒိးန့ၢ်တၢ်အစိအကမီၤဒီး သုကကဲထီၣ်ယပှၤအုၣ်အသးတဖၣ်လၢယရူၤၡလ့ၣ်, ဒီးကီၢ်ယူဒၤဒီးကီၢ်ညါ, ဒီးစၤမရံ, ဒီးပၢၢ်လၢဟီၣ်ခိၣ်အကတၢၢ်လီၤ. မ့ၢ်, အဝဲန့ၣ်လံာ်စီဆှံတဲဝဲလီၤ, ယတတဲဘၣ်. အဃိသတးဒီးန့ၣ်, နမ့ၢ်ဒိးန့ၢ်ကစၢ်ယွၤအသးအဃိသတးဒီး နအိၣ်တကဲဘၣ်, နကလဲၤသကုၤဆးဒးလီၤ. ဘၣ်မနုၤကစၢ်ယ့ၣ်ၡူးခရံာ်န့ၣ် မ့ၢ်ယွၤအသး လၢအလီၣ်ဖျါထီၣ်ဝဲ ဒ်ကစၢ်ယွၤအတၢ်တဲဘၣ်အီၤ အကလုၢ်ကထါအိၣ်အသိးန့ၣ်, ကစၢ်ယ့ၣ်ၡူးခရံာ်န့ၣ် ဟဲလၢဟီၣ်ခိၣ်န့ၣ် လၢအဆိကတၢၢ်န့ၣ် အဝဲပမ့ၢ်ဘၣ်ကွၢ်က့ၤန့ၣ် မ့ၢ်ပှၤလၢလီၤစၢၤလၢပှၤယူဒၤဖိ, ပှၤယူဒၤဖိအဃိသတးဒီးန့ၣ် ကစၢ်ယ့ၣ်ၡူးခရံာ်န့ၣ် ဒိးတၢ်ကူၣ်တရံးဧါ. ကစၢ်ယ့ၣ်ၡူးခရံာ်န့ၣ် ဒိးတၢ်ကူၣ်တရံးဧါ. ယဲယသ့ၣ်ညါဘၣ်ဖု. တသ့ၣ်ညါ, အဝံတၢ်လံ. ဆိကမိၣ်ဒိတၢ်ကူၣ်တရံးဧါ, ဟဲလီၤလၢပှၤယူဒၤဖိဒီး နဆိကမိၣ်တမ့ၢ်ဘၣ်, ကဘၣ်မ့ၢ်တၢ်လၢအလီၤတံၢ်လီၤဆဲး, မ့ၢ်ဧါ. လၢ လံာ်မးသဲ လူၤကၣ် ကနၣ်ကွၢ်, လူၤကၣ်, မးသဲ ဖးဆိလၢမးသဲ, မးသဲ မးသဲလၢလူၤကၣ်အိၣ် အိၣ်ခံတီၤညါ ကဲ ဖးကွၢ်လၢလံာ် လူၤကၣ် လူၤကၣ်အဆၢဒိၣ် 2, အဆၢဖိ 21 န့ၣ်, ဒီးတုၤဃိးနံၤပှဲၤထီၣ်လၢဖိသၣ်ကဘၣ်တၢ်ကိးတရံးဒီး, တၢ်ယုၢ်ဝဲအမံၤလၢယ့ၣ်ၡူး ဒ်ကလူးန့ၢ်ယုၢ်ပာ်ဝဲလၢအတချုးအိၣ်ထီၣ်ဒံးဘၣ်လၢဟၢဖၢပူၤအသိးန့ၣ်လီၤ. မ့ၢ်, အဃိန့ၣ် ကစၢ်ယ့ၣ်ၡူးခရံာ်န့ၣ် ဒိးတၢ်ကူးတရံး ဒီးကစၢ်ယ့ၣ်ၡူးခရံာ်န့ၣ် အဘျၢထံဧါ, အဘျၢ, ဘျၢထံ တၢ်ကမၣ်အိၣ်ဧါ, တၢ်ကမၣ်အိၣ်ဘၣ်, အတၢ်ဒဲးဘးအိၣ်ဧါ, အတၢ်ဒဲးဘးအိၣ်ဘၣ်, အတၢ်ဒဲးဘးတအိၣ်ဘၣ် ဘၣ်လဲၣ်ဘၣ်ဘျၢထံ, တၢ်သံကွၢ်မ့ၢ်အိၣ်ထီၣ် ဘၣ်လဲၣ်ဘၣ်ဘျၢထံ, မၤလၢထီၣ်ပှဲၤထီၣ်ဝဲ အပၢ်တၢ်ဘၣ်သး, ဟါလ့လူယၤ, အဝဲမၤလၢထီၣ်ပှဲၤထီၣ်, ဘၣ်မၤလၢထီၣ်ပှဲၤထီၣ်, ကဲဖးကွၢ်လၢလံာ် မးသဲ, မးသဲအိၣ် လူၤကၣ်အိၣ်, မးသဲ အဆၢဒိၣ် 3 န့ၣ် ဒီးစံးဝဲဒၣ်, ပီၢ်ယၢ်လီၤက့ၤသုသးတက့ၢ်. အန့ၣ်လၢ 16, ဆၢဖိ 16, 16 အပူၤ, 16 န့ၣ်, ဒီးယ့ၣ်ၡူးဒိးဘျၢအသးဝံၤဒီး လၢထီၣ်ပှဲၤထီၣ်တကီၢ်ခါလၢထံကျါ, ဒီးကွၢ်ကွၢ်, မူခိၣ်အိးထီၣ်အသးလၢအဂီၢ်ဒီးထံၣ်ယွၤအသးယုၢ်လီၤဒ်ထိၣ်လွံၢ်အသိး, ဒီးဟဲလီၤလၢအလိၤန့ၣ်လီၤ. ဒီးကွၢ်ကွၢ်, တၢ်ကလုၢ်သီၣ်လီၤလၢမူခိၣ်ဒီးစံးဝဲဒၣ်, အဝဲတဂၤအံၤ မ့ၢ်ယဖိခွါလၢယအဲၣ် ဒီးဘၣ်ယသးလၢအီၤလီၤ. လၢအတၢ်ဒိးဘျၢန့ၣ် လၢအန့ၣ် ဖးဆိလၢ 13, 14 န့ၣ်, 13, 14, အဆၢဖိ 13, 14 န့ၣ်, တုၤနုၤတစု ယ့ၣ်ၡူးဟဲလၢကၤလံၤလါဆူစီၤယိၤဟၣ်အအိၣ်, ဖဲထံယၢ်ဒ့ၣ်အနံၤ ဒ်သိးအကဒိးဘျၢအသးလၢအစုပူၤလီၤ. ဒီးစီၤယိၤဟၣ်ကတိၤတြီတၢ်ဒီးစံးဝဲဒၣ်, ယဲဒၣ်အံၤ ယဒိးဘျၢယသးလၢနစုပူၤအလီၢ်အိၣ်, ဒီးနဟဲနဲဆူယအိၣ်ဧါ. အဃိန့ၣ် ပမ့ၢ်ဘၣ်တဲန့ၣ် စီၤယိၤဟၣ်န့ၣ် အဘျၢထံဧါ. စီၤယိၤဟၣ်န့ၣ် အဝဲတဘျၢထံဘၣ်, အဝဲတဘျၢထံဧါ. စီၤယိၤဟၣ်န့ၣ်တဘျၢဘၣ်, တဘျၢဘၣ်, တဘျၢဘၣ်, တၢ်လၢပှၤကညါန့ၣ်, အဃိန့ၣ် အဝဲအံၤန့ၣ် မ့ၢ်တၢ်လၢပကြၢးဆိကမိၣ်န့ၣ် ဒ်သိးသုတၢ်ကတိၤန့ၣ်, အဃိန့ၣ် ပဝဲဒၣ်သ့ၣ်တဖၣ်တဘျီတဘျီန့ၣ် ပထံၣ်အတၢ်ထဲလၢဟီၣ်ခိၣ်တၢ်ထံၣ်လီၤ. ပတဘၣ်ထံၣ်တၢ်လၢဟီၣ်ခိၣ်တၢ်ထံၣ်ဘၣ်. တၢ်လၢယအဲၣ်ဒိးတဲန့ၣ် မ့ၢ်ဒ်သိးပကဘၣ်ထံၣ်တၢ်လၢ ဘၣ်ဃးဒီး တၢ်ထံၣ်လၢမူခိၣ်. အဃိသတးဒီးန့ၣ် လၢဟီၣ်ခိၣ်တၢ်ထံၣ်န့ၣ် ကဲဖးကွၢ်လၢလံာ်လူၤကၣ်အဆၢဒိၣ် 7 အဆၢဖိ 30 န့ၣ်, လူၤကၣ်အဆၢဒိၣ် 7 အဆၢဖိ 30, 30 န့ၣ်, မ့မ့ၢ်ပှၤဖၤရံၤၡဲဒီးပှၤသ့လံာ်တၢ်သိၣ်တၢ်သီတဖၣ်န့ၣ် ညိကွံာ်ယွၤအတၢ်ကူၣ်လၢအဂီၢ်ဒၣ်ဝဲ, ဒီးတဒိးဘျၢဘၣ်အသးဘၣ်. မ့ၢ်ဧါ, ပှၤတရၢပှၤတဒိးဘျၢသးဘၣ်. ဘၣ်ဆၣ်ဒီး မ့ၢ်စီၤယိၤဟၣ်န့ၣ် အဝဲန့ၣ် မ့ၢ်တၢ်လၢ ကစၢ်ယွၤအသးစီဆှံယဲၢ်. အဃိန့ၣ်ဒီး ဘၣ်တၢ်ထံၣ်သ့ၣ်ညါတဘျီဃီလၢ ကဲပှၤဘျၢတၢ်စီၤယိၤဟၣ်. အဃိန့ၣ် ဘၣ်ဟဲမၤလၢထီၣ်ပှဲၤထီၣ် ဒ်သိးဒီးပှၤဟီၣ်ခိၣ်ဖိသ့ၣ်တဖၣ် လၢကအိၣ်ဒီးတၢ်ပီၢ်လီၤက့ၤသးအီၤ, အဝဲအံၤန့ၣ်မ့ၢ်တၢ်လၢပကြၢးသ့ၣ်ညါ. ကဲ, လၢ အဝဲအံၤန့ၣ် ပကတဲကဒါက့ၤ လၢ ပှၤလၢအဒိးန့ၢ်ဘၣ်သးစီဆှံ, ပှၤလၢအဒိးန့ၢ်ဘၣ်သးစီဆှံန့ၣ်ဒ်လဲၣ်, ပှၤလၢဒိးန့ၢ်ဘၣ်သးစီဆှံန့ၣ်ဒ်လဲၣ်န့ၣ် ပမ့ၢ်ကွၢ်က့ၤန့ၣ် လၢ ဖးကွၢ်လၢလံာ် မၤတၢ်, မၤတၢ်ဆၢဒိၣ် 7, မၤတၢ်အဆၢဒိၣ် 7, အဆၢဖိ 51 ဆူညါန့ၣ် တုၤလၢ 56 န့ၣ် 51, 51 န့ၣ်, တၢ်ခဲလၢာ်အံၤ တမ့ၢ်ဘၣ်ယမၢအီၤလၢယစု တမ့ၢ်ဘၣ်, လံာ်မၤတၢ်ဆၢဒိၣ် 7, 51, မၤတၢ် 7, 51 န့ၣ်, ပှၤအကီၢ်ဆူၣ်န့ၣ်, မ့ၢ် ပှၤအကီၢ်ဆူၣ်ဒီးအသး, ဒီးအသးဒီးအနၢ်တဘၣ်, တဘၣ်တၢ်ကိးတရံးဘၣ်သ့ၣ်ဧၢ, သုထီဒါဘၣ်သးစီဆှံတဘိယူၢ်ဃီလီၤ. ဒ်သုပာ်သ့ၣ်အသိးန့ၣ် မ့ၢ်သုစ့ၢ်ကီးလီၤ. ဝံၤလၢသုပာ်သ့ၣ်တမၤအၢမၤသီဘၣ်န့ၣ် မ့ၢ်ဖဲလဲၣ်တဂၤလဲၣ်. ဒီးမၤသံပှၤတဖၣ်လၢအစံးပာ်ဝဲလၢတၢ်တီတၢ်လိၤတဂၤကဟဲန့ၣ်, ဒီးသုကဲထီၣ်ခဲကနံၣ်အံၤလၢပှၤဟ့ၣ်လီၤကွံာ်အီၤ, ဒီးပှၤမၤသံအီၤန့ၣ်လီၤ. ဆူညါတုၤလၢ 56 န့ၣ် သုဝဲဒၣ်အံၤ သုဒိးန့ၢ်တၢ်အကလုၢ်အကထါလၢကလူးတဖၣ် ကတဲာ်ကတီၤဝဲဘၣ်ဆၣ်ဒီး သုတတူၢ်န့ၢ်ဘၣ်အီၤဘၣ်. ဒီးတုၤအနၢ်ဟူတၢ်တဖၣ်န့ၣ်ဒီး အသးဘၣ်ဘူးတဲာ်ဒီး အ့ၣ်စဃံးအမဲလၢအလိၤလီၤ. မ့မ့ၢ်အဝဲဒၣ်န့ၣ် လၢထီၣ်ပှဲၤထီၣ်ဒီးသးစီဆှံ, ဒီးကွၢ်ထံတၢ်ဆူမူခိၣ်ဒီးထံၣ်ဘၣ်ယွၤအလၤကပီၤဒီးယ့ၣ်ၡူးအိၣ်ဆၢထၢၣ်လၢယွၤအစုထွဲလီၤ. ဒီးစံးဝဲဒၣ်, ကွၢ်ကွၢ်, ယထံၣ်မူခိၣ်အိးထီၣ်အသး, ဒီးယွၤအဖိခွါန့ၣ် အိၣ်ဆၢထၢၣ်လၢယွၤအစုထွဲလီၤ. မ့ၢ် အဝဲန့ၣ် မ့ၢ်တၢ်လၢထံၣ်ယွၤဒီးအဖိခွါ, ယွၤန့ၣ်အိၣ်ဖဲလဲၣ်, အဖိခွါန့ၣ်အိၣ်ဖဲလဲၣ်. အဝဲပှၤလၢဒိးန့ၢ်ဘၣ်သးစီဆှံန့ၣ် မ့ၢ်တၢ်လၢအထံၣ်ဘၣ်ကစၢ်ယွၤဒီးအဖိခွါ. ကဲ ကစၢ်ယ့ၣ်ၡူးခရံာ်န့ၣ်အိၣ်ဖဲလဲၣ်, ခဲအံၤန့ၣ် ကစၢ်ယ့ၣ်ၡူးခရံာ်အိၣ်လၢ ဟီၣ်ခိၣ်, လၢပာ်စုထွဲမး, ပာ်စုထွဲ, ပာ်စုထွဲ, ပှၤတၢ်အုၣ်သးအိၣ်ဘျုးဂၤညါ အိၣ်လၢပာ်စုထွဲ မ့ၢ်န့ၣ်ကဂၤလီၤအသးမး, အသးအိၣ်လၢပပူၤမး. အဃိန့ၣ် အဝဲအံၤန့ၣ် တၢ်လၢယအဲၣ်ဒိးတဲန့ၣ် မ့ၢ်ဒ်သိး ပသုတမ့ၢ်ပှၤလၢ တဲဘံဘူစၢၤသၢသးတဂ့ၤ. နမ့ၢ်န့ၢ်ဘၣ်ကစၢ်ယွၤအသးအဃိသတးဒီး နတဲတၢ်န့ၣ် အဝဲန့ၣ် ပှၤကနၣ်သ့ပှၤနၢ်ပၢၢ်တဘျီဃီလီၤ. အဃိသတးဒီးန့ၣ် အဝဲအံၤန့ၣ် မ့ၢ်တၢ်လၢပဝဲဒၣ်သ့ၣ်တဖၣ်ပကြၢးသ့ၣ်ညါ လၢဘၣ်ဃးဒီး ပသးသမူတၢ်လဲၤခီဖျိ လၢဆၢကတီၢ်မုၢ်မဆါတနံၤလၢ ပအိၣ်လၢစိၤလၢအခံကတၢၢ် လၢပကဘၣ်န့ၢ်ဘၣ် သးစီဆှံအဃိသတးဒီးန့ၣ် အဝဲအံၤန့ၣ်မ့ၢ်တၢ်လၢ ပဝဲဒၣ်သ့ၣ်တဖၣ် ပဘၣ်သ့ၣ်ညါ ဒီးသးစီဆှံစံးတၢ်န့ၣ် တမ့ၢ်အိၣ်ထဲလၢအဆၢကတီၢ်ခဲအံၤဘၣ်. မ့ၢ်ဖးကွၢ်လၢ ခံကွဲးနသး 36 အဆၢဖိ 16 န့ၣ် ခံကွဲးနသး 36, 16, ခံကွဲးနသး 16 အဖု, 36, 36, အဆၢဖိ 16 အဖု, မ့ၢ် အဆၢဖိ 16 ဘၣ်ဆၣ်ဒီးအဝဲသ့ၣ်ဒုၣ်ဒွဲၣ်ယွၤအကလူးတဖၣ်, ဒီးတပာ်ကဲဘၣ်အကလုၢ်အကထါဘၣ်, ဒီးမၤအၢအဝံတဖၣ်တုၤယွၤအသးထီၣ်ဘၣ်အပှၤဂီၢ်မုၢ်, ဒီးတၢ်မၤဘျါက့ၤအီၤတအိၣ်ဘၣ်. မ့ၢ် အဝဲအံၤန့ၣ် ပှၤလၢအကဲကစၢ်ယွၤအတၢ်ခ့တၢ်ပှၤ ကစၢ်ယွၤဃုထၢအီၤဒ်ဝံသ့ၣ်တဖၣ် လၢကဘၣ် အဝဲသ့ၣ်ကစၢ်ယွၤအသးအိၣ်ဝဲသ့ၣ်ဒီးကစၢ်ယွၤသးတဲဘၣ်အီၤလၢကဘၣ်ဟဲတဲတၢ် အဃိသတးဒီးန့ၣ် အခဲသနာ်က့ မ့ၢ်တဲန့ၣ် ယဲယဟ့ၣ်ခီဟ့ၣ်နီၤသု ကစၢ်ယွၤကလုၢ်ကထါတၢ်မ့ၢ်တတီအံၤန့ၣ် ယတဲဒ်လံာ်စီဆှံတၢ်န့ၣ် ပှၤတတူၢ်လိာ်ယၤဘၣ်. မ့ၢ်ဧါ, ပှၤတူၢ်လိာ်ယၤတအိၣ်ဘၣ်. ဘၣ်ဆၣ်ဒီးယဲယသးတဆံးဘၣ်. ဘၣ်မနုၤန့ၣ် မ့ၢ်တတူၢ်လိာ်ဘၣ်ဒီးအတၢ်ဘူၣ်တၢ်ကစၢ်ဒၣ်ဝဲလီၤဖု. အဃိန့ၣ် အဝဲအံၤတၢ်ဟ့ၣ်န့ၣ် မ့ၢ်တၢ်လၢ ဒုးသ့ၣ်ညါပှၤလၢပဘၣ်ဟ့ၣ်ဒုးသိၣ်လိစ့ၢ်ကီးပှၤ. အဃိန့ၣ် ဝံလၢညါသ့ၣ်တဖၣ်န့ၣ် လံာ်စီဆှံကွဲးသးဖဲအံၤတဲဝဲ ပှၤအကိာ်ဆူၣ် ပှၤတရၢန့ၣ် တတူၢ်လိာ်ဝံဘၣ်, တတူၢ်လိာ်ယွၤအကလူးဘၣ်. လၢတၢ်န့ၣ်အဃိသတးဒီးန့ၣ် အဝဲသ့ၣ်မၤဒၢးမၤသံမၤဟးဂီၤဝဲ ပှၤမၤဒၢးမၤသံမၤဟးဂီၤဝဲန့ၣ် တမ့ၢ်ပှၤဃၣ်ဃၢၤဘၣ်. ပှၤလၢအတဲလီၤသးလၢယွၤအဖိမုၣ်ဖိခွါလီၤ. ပှၤလၢအနာ်ယွၤလီၤ. ကဲဖးကွၢ်လၢလံာ် ယိၤဟၣ် 16 အဝဲအံၤန့ၣ် မ့ၢ်တၢ်လၢယအဲၣ်ဒိးမၤကတၢၢ်န့ၣ်ဒီး အဃိန့ၣ်ဒီး တၢ်အံၤတၢ်ကီလၢ ပအဲၣ်ဒိး ယိၤဟၣ် 16 အဆၢဖိ ယိၤဟၣ် 16 အဆၢဖိ 24 န့ၣ် ဖးစဲးဝဲ ပှၤကဟီထီၣ်ကွံာ်သုလၢဘူၣ်ဘျီၣ်ပူၤ, ဒီးအဆၢအကတီၢ်ကဘၣ်ဝဲလၢကယဲၢ်ပှၤလၢအမၤသံသုန့ၣ် ကဆိကမိၣ်လၢအမၤယွၤအတၢ်လီၤ. မ့ၢ်အတသ့ၣ်ညါဘၣ်ပၢ်မ့ၢ်ဂ့ၤ ယၤမ့ၢ်ဂ့ၤအဃိဒီး ကမၤတၢ်န့ၣ်တဖၣ်လီၤ. မ့မ့ၢ်တၢ်န့ၣ်တဖၣ် ယစံးဘၣ်သု, ဒ်သိးသုမ့ၢ်အနၣ်ရံၣ်ဘၣ်ဒီး သုကသ့ၣ်နီၣ်ထီၣ်က့ၤအီၤ လၢအစံးဘၣ်တဲဘၣ်က့ၤသုလီၤ. တၢ်န့ၣ်တဖၣ် ယစံးဘၣ်သုလၢအခီၣ်ထံးဘၣ်. ယတစံးဘၣ်သုလၢအခီၣ်ထံးဘၣ်. အဂ့ၢ်ဒ်အံၤ, မ့ၢ်ယအိၣ်ဒံးဒီးသုလီၤ. မ့ၢ်ဖဲအစိၤဆၢကတီၢ်န့ၣ် ကစၢ်ယ့ၣ်ၡူးခရံာ်အိၣ်ဒီးအဝဲသ့ၣ်အဃိသတးဒီးန့ၣ် တတဲဝဲလၢာ်လၢာ်ဆ့ဆ့ဘၣ်. အဃိန့ၣ် အဆၢကတီၢ်မ့ၢ်ဘၣ်န့ၣ် အဝဲအံၤန့ၣ် မ့ၢ်တၢ်လၢလံာ်စီဆှံကွဲးတၢ်တဲဝဲလီၤ. အဃိန့ၣ်ဒီး ပှၤလၢအကမၤသံသုန့ၣ် ပှၤဘါယွၤလီၤ. အဃိန့ၣ် ပှၤနၢမူပှၤန့ၣ် ပှၤအဲၣ်ပှၤ, ပှၤလၢနၢမူပှၤန့ၣ် အဲၣ်ဘၣ်ဆိကမိၣ်, ပှၤလၢနၢမူပှၤ ပှၤအဲၣ်ပှၤန့ၣ် အိၣ်ဒၣ်ပဝၤလီၤ. မ့ၢ်ဧါ. အဃိသတးန့ၣ် ပှၤလၢအတမ့ၢ်ပဝၤန့ၣ် မ့ၢ်နၢမူပှၤန့ၣ် အဝဲန့ၣ် မ့ၢ်ပှၤလၢအဆါဃုာ်ကွံာ်ပှၤ, ပှၤလၢအနၢမူပှၤန့ၣ် ပှၤလၢအဲၣ်ပှၤန့ၣ် မ့ၢ်ပဝၤ, မ့ၢ်ဧါ. သုတတူၢ်လိာ်, သုမ့ၢ်တတူၢ်လိာ်န့ၣ် ဖးကွၢ်လၢယၡါယၤ 54 ဆၢဖိ 4, 5 န့ၣ်. ယၡါယၤ 54 ဆၢဖိ 5. ယၡါယၤ 54 အဆၢဖိ 5. ယန့ၣ်သုလၢလံာ်စီဆှံလီၤ. 54 အဆၢဖိ ဒ်အံၤ, ပှၤလၢအဟ့ၣ်လီၤနၤတဂၤန့ၣ် မ့ၢ်နဝၤလီၤ. အမံၤမ့ၢ်တၢ်သုးမုၢ်မုၢ်လီၤ. ဒီးပှၤလၢအပှ့ၤက့ၤနၤတဂၤန့ၣ် မ့ၢ်အံၣ်စရ့လးအတၢ်စီဆှံတဂၤလီၤ. ဒီးတၢ်ကဖှူအီၤလၢဟီၣ်ခိၣ်ဒီဘ့ၣ်ညါအသးလီၤ. ကနၣ်စ့ဧါ, ကနၣ်စ့. ပှၤလၢအတ့လီၤပှၤတဂၤန့ၣ် ပဝၤ, အဃိန့ၣ် ပှၤလၢအဲၣ်ပှၤန့ၣ် ပဝၤလီၤ. လၢအဲၣ်ပှၤအဃိန့ၣ် မၢလီၤဝဲအဖိခွါလၢကဘၣ်အုၣ်က့ၤခီၣ်က့ၤပဝဲဒၣ်သ့ၣ်တဖၣ်, ကနၣ်စ့ဧါ. အဝဲအံၤန့ၣ်မ့ၢ်တၢ်လၢပဘၣ်နၢ်ပၢၢ်, အဃိသတးဒီးန့ၣ် ပဝဲဒၣ်ခဲလၢာ် အခဲအံၤန့ၣ် ပဘၣ်မ့ၢ်ပှၤလၢအကဲထီၣ်တလးမူးပိာ်မုၣ်, ပတလးမူးပိာ်ခွါန့ၣ် မ့ၢ်မတၤလဲၣ်. ကစၢ်ယ့ၣ်ၡူးခရံာ်ကဖု, ကစၢ်ယ့ၣ်ၡူးခရံာ်, ဘၣ်မနုၤကစၢ်ယွၤမၢလီၤအီၤ, ဘၣ်သ့ၣ်ညါသု, အဃိန့ၣ် အဝဲခဲအံၤန့ၣ်အိၣ်လၢတြဲၤခီၣ်ထံးလံ, အဃိန့ၣ်ဒီး ပတဲ fire fire သနာ်က့န့ၣ် ပှၤမ့ၢ်တူၢ်လိာ်ပှၤဆိ, အခဲအံၤန့ၣ် ကစၢ်ယ့ၣ်ၡူးခရံာ်အိၣ်ဒီးတၢ်စိတၢ်ကမီၤ ဟ့ၣ်လီၤပှၤဒ်သိးပကဘၣ်အိၣ်ဒီးတၢ်စိတၢ်ကမီၤအဃိန့ၣ် နကဲထီၣ်ပှၤခရံာ်ဖိ နကဲထီၣ်ပှၤခရံာ်ဖိ အိၣ်သု နတထံၣ်ဘၣ်တၢ်စိတၢ်ကမီၤနီတမံၤ, နလဲၤဘါယွၤ နဟးက့ၤလီၤဒုးတသ့ဘၣ်. ဒ်ကစၢ်ယ့ၣ်ၡူးခရံာ် အပၢ်ဟ့ၣ်လီၤတၢ်စိတၢ်ကမီၤအသိးန့ၣ် ပဝဲနၤယၤစ့ၢ်ကီး ကစၢ်ယ့ၣ်ၡူးခရံာ်ဟ့ၣ်လီၤပှၤတၢ်စိတၢ်ကမီၤလီၤ. အဃိန့ၣ် ကစၢ်ယ့ၣ်ၡူးခရံာ်တဲဒ်လဲၣ်, လဲၤလၢဟီၣ်ခိၣ်ဒီဘ့ၣ်ညါ ဒီးဘၣ်မၤမနုၤလဲၣ်, စံၣ်တဲၤတဲလီၤတၢ်သးခုကစီၣ်, စံၣ်တဲၤတဲလီၤတၢ်သးခုကစီၣ်, လၢပှၤဒီဖိခွါ, မ့ၢ်ဝံၤန့ၣ် ပှၤလၢစူၢ်က့ၤနာ်က့ၤန့ၣ် ဘၣ်မၤဒ်လဲၣ်, ကန့ၢ်ဘၣ်တၢ်မူအထူအယိာ်, ပှၤလၢစူၢ်က့ၤနာ်က့ၤ, ပှၤမ့ၢ်စူၢ်က့ၤနာ်က့ၤတၢ်န့ၣ် ဘၣ်မၤဒ်လဲၣ်, ဘၣ်ဒိးဘျၢသး, ဘၣ်ဒိးဘျၢသး, ဖဲအံၤန့ၣ် နဘၣ်ကနၣ်ကွၢ်နီၤ, ဘၣ်ဒိးဘျၢသးလၢမနုၤလဲၣ်န့ၣ် ဖးကွၢ်ဒီးလၢလံာ်မးသဲ 28, ဖးလၢ 18 တုၤလၢ 20 န့ၣ် သးဖိသးစီဆှံမံၤ, မ့ၢ်ဝံၤန့ၣ်ဘၣ်မၤဒ်လဲၣ်, သိၣ်လိသီလိအီၤလၢတၢ်ခဲလၢာ်, ဒီးကတိၤနၢၤဝဲ, အဝဲန့ၣ်တမ့ၢ်ထဲဘျၢဝံၤဒီးဝံၤဘၣ်, တၢ်လၢပိာ်ထွဲထီၣ်အခံန့ၣ် ဘၣ်သိၣ်လိသီလိ, တၢ်သိၣ်လိသီလိတဟဲဘၣ်, မးသဲ ဘျၢ ဝံၤဒီးဆိကမိၣ်သးလၢန့ၢ်ဘၣ်မူခိၣ်ဘီမုၢ်သွါ, တလဲၤဘါယွၤနီတဘျီလၢၤဘၣ်, အိၣ်ဃဲလီၤ. မးသဲအဆၢဒိၣ်ဆၢလၢဖု, 28, 18 တုၤလၢ 20, အဝဲန့ၣ်, အဃိသတးန့ၣ် အဝဲအံၤန့ၣ်မ့ၢ်တၢ်လၢ ပဘၣ်နၢ်ပၢၢ် လီၤဆီဒၣ်တၢ်လၢ ပတဲခဲအံၤန့ၣ် ဘၣ်ထွဲဘၣ်ဃးဒီး သးသၢဖျၢၣ်လၢအလဲၤသဃဲၤတၢ် ဒီးလၢပိာ်ထွဲထီၣ်သးခံ ခံဖျၢၣ်ယဲၢ်ဖျၢၣ်, ခံဖျၢၣ်အါလီၤခံဖျၢၣ်ဒီးကဲလီၤယဲၢ်ဖျၢၣ်, ခံဖျၢၣ်အီၤန့ၣ်, အါလီၤခံဖျၢၣ်, ခံဖျၢၣ်တခါန့ၣ် ကလူးဒီးပှၤစံၣ်တဲၤတဲလီၤတၢ် ကလူးဒီးပှၤစံၣ်တဲၤတဲလီၤတၢ် လၢညါပတဲတဘျီလံ ဘၣ်ဆၣ်ဒီးတၢ်ယဲၢ်ဖျၢၣ်အံၤန့ၣ် ပအဲၣ်ဒိးတဲဒ်သိး ပကတဲပယီၤအိၣ်တဲနၤယဝး ဒ်သိး ပတဲတ့ၢ်မးကလီၤလဲဒၣ်ဝဲရှဲရှဲလဲလဲဒ်သိး ပသုပှၤမ့ၢ်တဲပှၤဆူၣ်ဆူၣ်လဲၣ်ဂ့ၤန့ၣ် ပသုတဒၣ်သးဒ့ဒီဘၣ်တဂ့ၤ. အဃိန့ၣ် ယတဲတၢ်ခဲအံၤသနာ်က့ ယပျးလၢလံာ်စီဆှံဆၢနီၤ. အဃိသတးန့ၣ် သုမ့ၢ်တဲဘၣ်ပှၤသနာ်က့ ပျးလၢလံာ်စီဆှံဆၢ, ယလိၣ်ဘၣ်လၢသုကပျးလၢလံာ်စီဆှံဆၢ, မ့ၢ်တပျးလၢလံာ်စီဆှံဆၢန့ၣ် ပှၤကတဲလၢ နလဲၤထံၣ်လံာ်စီဆှံဆၢဖဲလဲၣ်န့ၣ် အဝဲန့ၣ်ကဲတၢ်ကီတၢ်ခဲ. ကဲသရၣ်မုၣ်ခရံာ် အဲၣ်ဒိးသံကွၢ်ဝဲဖဲန့ၣ်တစဲးဖိ သရၣ်မုၣ်ခရံာ် မ့ၢ်သရၣ်, မ့ၢ်ယအိၣ်, တၢ်သံကွၢ်ဝဲ, တၢ်သံကွၢ်တအိၣ်ဘၣ်, တၢ်သံကွၢ်တအိၣ် ဟံးဟံးဒီးကလဲၣ်, တၢ်သံကွၢ်တဘၣ်သရၣ်. အဃိန့ၣ် အဝဲအံၤန့ၣ်မ့ၢ်တၢ်လၢပဘၣ်သ့ၣ်ညါမ့ၢ်နီၤ. အဃိန့ၣ် ပတဲတၢ်န့ၣ်ကဘၣ်အိၣ်လၢလံာ်စီဆှံခဲလၢာ်. အဃိန့ၣ် တၢ်လၢပိာ်ထွဲထီၣ်သးခံ လၢသးခံဖျၢၣ်န့ၣ် သးမးတဲန့ၣ် နွံဖျၢၣ်အီၤ, နွံဖျၢၣ်သနာ်က့န့ၣ် ပိာ်ထွဲထီၣ်သးခံယဲၢ်ဖျၢၣ်ဝဲအံၤန့ၣ် သၢဖျၢၣ်န့ၣ်လဲၤတဃဲၤတၢ်, လၢယဲၢ်ဖျၢၣ်အံၤန့ၣ် မ့ၢ်ဒၣ်ပကသ့နီၤဖးပဲာ်ဖးစ့ၢ်ကီးအီၤ, ယဲၢ်ဖျၢၣ်လၢ လွံၢ်ဖျၢၣ်တဖျၢၣ်န့ၣ် လၢအမ့ၢ် သးလၢအကဲကလိာ်, သးလၢအကဲကလိာ်, ကလိာ်စံးတၢ်န့ၣ် မ့ၢ်ဒ်သိး ပကဘၣ်သ့ၣ်ညါယွၤကလိာ်, မုၣ်ကီၤလံၢ်ကလိာ်, မုၣ်ကီၤလံၢ်ကလိာ်အိၣ်ဧါ. မုၣ်ကီၤလံၢ်ကလိာ်အိၣ်, ယွၤကလိာ်အိၣ်ဧါ. အိၣ်, အိၣ်, ကဲ, ပကတဲဆိလၢမုၣ်ကီၤလံၢ်ကလိာ် တၢ်လၢမုၣ်ကီၤလံၢ်အကလိာ်စံးတၢ်န့ၣ် မ့ၢ်ဒ်သိးပကသ့ၣ်ညါနၢ်ပၢၢ်, မုၣ်ကီၤလံၢ်အကလိာ်စံးတၢ်န့ၣ် အဝဲ အမိၢ်လံၤမိၢ်ပှၢ်ဖျါ ဖျါဘၣ်. အဃိန့ၣ် လၢ1 မိၤၡ့အဆၢဒိၣ် 1 အဆၢဖိ 1 လၢ 2 ဖိန့ၣ် 1 တဝာ်လၢ 2 န့ၣ် သးဖးကွၢ်စဲးဖိ တၢ်ခံးန့ၣ်အိၣ်ဖဲလဲၣ်န့ၣ် တၢ်မတၤမိၢ်ဖးမး တၢ်ခံးန့ၣ်အိၣ်လၢတၢ်ယိာ်ထံဖံးခိၣ်, 1 မိၤၡ့အဆၢဒိၣ် 1 အဆၢဖိ 2 ဧါ, 1 ဒီး 2 ဖးဖဲန့ၣ်, လၢထံလၢသီန့ၣ် ယွၤတ့လီၤမူခိၣ်ဒီးဟီၣ်ခိၣ်လီၤ. ဒီးဟီၣ်ခိၣ်န့ၣ် အိၣ်သယုၢ်ဒီးအိၣ်ကလီလီၤ. ဒီးတၢ်ခံးအိၣ်ဝဲလၢတၢ်ယိာ်အထံဖံးခိၣ်, ဒီးယွၤအသးဃုဝဲလၢထံဖံးခိၣ်, ဒီးယွၤစံးဝဲဒၣ်, ယွၤအသးဃုဝဲလၢထံဖံးခိၣ်, လၢန့ၣ် ပတဲဒ်မးတၢ်ခံးအတၢ်ယိာ်န့ၣ် အိၣ်လၢထံဖံးခိၣ်, တၢ်လၢထံစံးတၢ်န့ၣ်မနုၤလဲၣ်. တၢ်စီဆှံ, ထံစံးတၢ်န့ၣ် ယွၤကလုၢ်, ယွၤကလုၢ်ကထါ, လံာ်စီဆှံ, အဃိန့ၣ် လၢတၢ်ဘၣ်ထွဲဘၣ်ဃးဒီးထံန့ၣ် အဂ့ၢ်န့ၣ် ပကဖးတဲဘၣ်လိာ်သးစဲး လၢလံာ်စီဆှံအလီၢ်လံၤပူၤန့ၣ် ယၡါယၤ 55 အဆၢဖိ 1, 2 န့ၣ် သးဖးကွၢ်စဲး. ဝံယၡါယၤ 55 အဆၢဖိ 1 ဒီး 2, ဟဲကယဲၢ်ပှၤလၢတၢ်သူအသးလၢထံတဂၤလၢ်လၢ်သ့ၣ်ဧၢ, ဟဲဆူထံအအိၣ်တက့ၢ်. ဒီးပှၤလၢအစ့တအိၣ်သ့ၣ်ဧၢ, ဟဲပှ့ၤတၢ်ဒီးအီၣ်တၢ်တက့ၢ်. စ့တအိၣ်အပှ့ၤတအိၣ်ဘၣ်န့ၣ် ဟဲပှ့ၤစပံးထံဒီးတၢ်နုၢ်ထံတက့ၢ်. တုၤလၢစ့, ဘီဒုခံ, ခံ, ခံ, တၢ်လၢ သုလဲၤစ့လၢတၢ်လၢအတမ့ၢ်ဘၣ်ကိၢ်အဂီၢ်, ဒီးသုမၤတၢ်လၢအတဒုးဘျဲအီၤဘၣ်န့ၣ်အဂီၢ်, မ့ၢ်အဘၣ်မနုၤလဲၣ်. ဒိကနၣ်ယကလုၢ်လီၤတံၢ်လီၤဆဲး, ဒီးအီၣ်တၢ်အဂ့ၢ်န့ၣ်တက့ၢ်. ဒီးသုသးကမူထီၣ်က့ၤလၢတၢ်ဝံၣ်တၢ်ဆၢအပူၤလီၤ. ဒိကနၣ်ယကလုၢ်လီၤတံၢ်လီၤဆဲး, အကလုၢ်န့ၣ်မ့ၢ်ထံ, အဃိန့ၣ် ယွၤအကလုၢ်န့ၣ်မ့ၢ်ထံ, အဃိန့ၣ်ဒီး ပဝဲဒၣ်သ့ၣ်တဖၣ်လၢ ပကအီထံလၢ ဘၣ်ထွဲဘၣ်ဃးဒီးကစၢ်ယွၤအကလုၢ်ကထါန့ၣ် မုၢ်ဆ့ၣ်လီၤကွံာ်န့ၣ် ပအီၣ်လၢသဘျုၣ် ပအီလၢမီၢ် အဘၣ်က့ၤဧါ. ဘၣ်ဆၣ်ဒီးပှၤမ့ၢ်အီၣ်အီၣ် မ့မ့ၢ်လၢပဝဲလၢပအိၣ်လၢ Zoom ပတမၤဘၣ်. အၤမ့ၣ်. ပှၤတအၤမ့ၣ်နီတဂၤဒီးကလီၤ. အၤမ့ၣ်, အၤမ့ၣ်. ဟါလ့လူယၤ. တၢ်လၢယအဲၣ်ဒိးတဲန့ၣ် အဝဲအံၤန့ၣ် မ့ၢ်ဒ်သိးဘၣ်ထူၣ်ဖျဲး, နကမၤကစၢ်ယွၤတၢ်မၤသဘျုးလၢ်တဘ့ၣ်မး, နစံၣ်ညီၣ်တဲာ်တန့ၢ်ဒီး နမၤန့ၢ်စ့နဒွဲၣ်အူလီၤလၢမ့ၣ်အူခီလီၤလီၤန့ၣ်ဘၣ်ဘျဲၣ်. အဃိန့ၣ် နတဲဒၣ်သးလၢနမၤကစၢ်ယွၤအတၢ်မၤ, နနီၢ်ခိနီၢ်ကစၢ်န့ၣ် ဘၣ်လၢ တၢ်ဘၣ်အၢဘၣ်သီအလီၢ်ဘၣ်ဘျဲၣ်. အဃိန့ၣ်ဒီး အဝဲအံၤန့ၣ်မ့ၢ်တၢ်လၢ ပကြၢးနၢ်ပၢၢ်သ့ၣ်ညါ လံာ်စီဆှံတၢ်ကွဲးသ့ၣ်တဖၣ် ကဲဆူၣ်တလၢယတဲဒ်အံၤ, မ့ၢ်ဆူၣ်ဒီးဝံသးစူၤနီၤ. အဝဲအံၤန့ၣ် မ့ၢ်တၢ်လၢပတဲသးဒ်လံာ်စီဆှံတၢ်ကွဲးအသိးလီၤ. ကဲ, ဟးကွၢ်လၢလံာ်ယိၤဟၣ်အဆၢဒိၣ် 7 အီၤလဲၣ်. ယိၤဟၣ်အဆၢဒိၣ် 7, အဆၢဖိ 37 န့ၣ်, 37 န့ၣ်, ဒီးလၢဘူၣ်အကတၢၢ်တနံၤဖးဒိၣ်န့ၣ်, ယ့ၣ်ၡူးဆၢထၢၣ်, ဒီးကိးပသူထီၣ်ဒီးစံးဝဲဒၣ်, ပှၤမံၤသူအသးလၢထံတဂၤဂၤန့ၣ်, မ်အဟဲဆူယအိၣ်ဒီးအီၤတၢ်တက့ၢ်. မ့ၢ် အဝဲအံၤန့ၣ် ပဘၣ်သ့ၣ်ညါလၢ ကစၢ်ယ့ၣ်ၡူးခရံာ်န့ၣ် အတၢ်ဟဲန့ၣ် ဟဲလၢမနုၤအဂီၢ်လဲၣ်. ကစၢ်ယ့ၣ်ၡူးခရံာ်တၢ်ဟဲလၢဟီၣ်ခိၣ်န့ၣ် ဟဲလၢမနုၤအဂီၢ်လဲၣ်. ဟဲလၢပှၤတၢ်ဒဲးဘးပူၤ အဟဲလၢပှၤလၢတၢ်သူအသးလၢထံ. ဟါလ့လူယၤ, ပဘၣ်မ့ၢ်တၢ်ကါဒ်နဖးလံာ်စီဆှံဒီး နဘၣ်သ့ၣ်ညါ ဒ်လံာ်စီဆှံတၢ်ကွဲးလီၤ. ကစၢ်ယ့ၣ်ၡူးခရံာ်အတၢ်ဟဲန့ၣ် ဟဲဒ်သိးပှၤကအီဘၣ်ထံအဂီၢ်. ကစၢ်ယ့ၣ်ၡူးခရံာ်န့ၣ် စံၣ်တဲၤတဲလီၤတၢ် အတိခိၣ်န့ၣ် စံၣ်တဲၤတဲလီၤတၢ်ပှဲၤဘျၢလဲၣ်. ဝဲပစံၣ်တဲၤတဲလီၤတၢ်တဘၣ်ပတဲပသ့ လဲၤ 10 အမံးနံး တခီနၣ်ရံၣ်ညါဒီး တနီၤန့ၣ် အဟံၣ်မ့ၢ်ထီၣ် သးစီဆှံမ့ၢ်မၤတၢ်န့ၣ် 1 နၣ်ရံၣ် 2 နၣ်ရံၣ်ဒီး ကစၢ်ယ့ၣ်ၡူးခရံာ်စံၣ်တဲၤတဲလီၤတၢ်ပှဲၤဘျၢလဲၣ်. မ်ယလီၤကွံသုသးတက့ၢ်. အိၣ်လၢလံာ်စီဆှံမတၤလဲၣ်. မူခိၣ်ဘီမုၢ်ဘူးဒီးလံ. အိၣ်လၢလံာ်စီဆှံမတၤလဲၣ်. မးသဲအဆၢဒိၣ် 4 အဆၢဖိ 17. ဟါလ့လူယၤ. အၤမ့ၣ်. ပဝဲဒ်န့ၣ် ပအဲၣ်ဒိးသ့ၣ်ညါသးဒ်န့ၣ်. အဃိန့ၣ် အဝဲအံၤန့ၣ် တၢ်လၢပဘၣ်သ့ၣ်ညါ လၢပသးသမူတၢ်လဲၤခီဖျိ ကစၢ်ယ့ၣ်ၡူးခရံာ်န့ၣ် ဒ်အပၢ်မၢလီၤအီၤအသိးန့ၣ် မၤဝဲ. အဃိသတးဒီးန့ၣ် လၢကစၢ်ယ့ၣ်ၡူးခရံာ်ဟဲအီၤန့ၣ် တဲဘၣ်ပှၤဒ်လဲၣ်. ပကက့ၤကွၢ်ကဒါက့ၤလၢလံာ် ယိၤဟၣ်အဆၢဒိၣ် 16 န့ၣ်ဒီး လၢအဆၢဖိ 33 န့ၣ် တဆၢဖိတဲဝဲဒ်လဲၣ်. ယိၤဟၣ် 16:33. ယစံးဘၣ်သုလၢတၢ်န့ၣ်တဖၣ်, ဒ်သိးသုကအိၣ်ဒီးတၢ်ဃူတၢ်ဖိးလၢယပူၤလီၤ. လၢဟီၣ်ခိၣ်အံၤသုကဘၣ်တၢ်ဖှီၣ်လီၤ. ဘၣ်ဆၣ်ဒီးပာ်သုသးခူတလ့ၢ်တက့ၢ်. ယမၤနၢၤလံဟီၣ်ခိၣ်လံ. လၢဟီၣ်ခိၣ်အံၤသုဘၣ်ဖှီၣ်လီၤ. ဝဲခဲအံၤ ပတဘၣ်ဖှီၣ်ဒံးဘၣ်. ကစၢ်ယွၤအဘျုးအဖှိၣ်အဃိသတးဒီးန့ၣ် ထံတလုၢ်ဘၢပှၤဒံးဘၣ်. ဟီၣ်ခိၣ်တဟူး တၢ်တမၤသးဒီးပှၤနီတမံၤဒံးဘၣ်. ဘၣ်ဆၣ်ဒီးဖဲအံၤန့ၣ် တၢ်လၢဘၣ်သ့ၣ်ညါန့ၣ် လၢလံာ်စီဆှံ အလီၢ်လံၤတကတီၢ်ပူၤန့ၣ် တဲဝဲ ယမ့ၢ်တဲယဖးတဘၣ်ဘၣ် ယဘၣ်ကွၢ်လၢလံာ်စီဆှံ ဖးကွၢ်လၢ ထါစံးထီၣ်ပတြၢၤ 91 န့ၣ် အဆၢဖိ 1 န့ၣ် တစဲးဖိ. ပှၤလၢအအိၣ်ဝဲဆီၣ်ဝဲလၢတၢ်ထီကတုၤတဂၤအလီၢ်တဒုန့ၣ် အိၣ်ဝဲလၢတၢ်သ့တၢ်လၢာ်အကဒုပူၤလီၤ. မ့ၢ် ပဘၣ်အိၣ်လၢမတၤဒုလဲၣ်. ဘၣ်အိၣ်လၢတၢ်ထီကတုၤ, ဘၣ်အိၣ်ဆိးလၢတၢ်ထီကတၢၢ်တဂၤ, ထါစံးထီၣ်ပတြၢၤ ယွၤအဆၢဒိၣ် 1, 91, 91. အဝဲန့ၣ် ပမ့ၢ်အိၣ်လၢတၢ်ထီကတၢၢ်တဂၤန့ၣ် အဃိသတးဒီးန့ၣ် ပကအိၣ်လၢတၢ်သ့တၢ်လၢာ်အကဒုပူၤလီၤ. အဃိသတးဒီးန့ၣ် လၢတၢ်န့ၣ်အဃိသတးဒီး တၢ်ထီကတၢၢ်တဂၤန့ၣ် အပူၤဃီဒီး ပှၤလၢအိၣ်ဒီးမၢလီၤဝဲဟဲလီၤန့ၣ် မ့ၢ်ဒၣ်အဖိခွါလီၤ. အဃိသတးဒီးန့ၣ် လၢအဖိခွါအဃိ ဟဲလီၤအဃိသတးဒီးန့ၣ် အဖိခွါသနာ်က့ တဲဝဲဖဲလံာ်ယိၤဟၣ်အဆၢဒိၣ် 16 န့ၣ် အဆၢဖိ 33 တဲဒ်လဲၣ်. ယိၤဟၣ် 16:33 တဲဒ်လဲၣ်. ယစံးဘၣ်သုလၢ တၢ်န့ၣ်တဖၣ် ဒ်သိးသုကအိၣ်ဒီးတၢ်ဃူတၢ်ဖိးလၢယပူၤ. ဟါလ့လူယၤ. အဃိန့ၣ် ပကဘၣ်အိၣ်ဒီးတၢ်ဃူတၢ်ဖိးလၢ ကစၢ်ယ့ၣ်ၡူးခရံာ်အပူၤ. ဝဲခဲအံၤန့ၣ် နအိၣ်လၢ နတၢ်ကရၢ ယတၢ်ကရၢ ကတၢ်ကရၢကရိအါဒုး ကစၢ်ယ့ၣ်ၡူးခရံာ်တအိၣ်လၢၤဘၣ်. ကစၢ်ယ့ၣ်ၡူးခရံာ်အံၤန့ၣ် မ့ၢ်တၢ်အဲၣ်တၢ်ကွံကစၢ်ဒီး ဝဲပပာ်လီၤသးလၢ ပတဲသ့မးလၢတၢ်ကရူၢ်ကရၢကစၢ်အီၤဒုး လဲၤဘၣ်လၢၤဘျဲၣ်. အဃိန့ၣ်ဒီး အဝဲအံၤန့ၣ် မ့ၢ်တၢ်လၢလံာ်စီဆှံတၢ်မ့ၢ်တၢ်တီသိၣ်လိစ့ၢ်ကီးပဝဲဒၣ်သ့ၣ်တဖၣ်. အဃိသတးဒီးန့ၣ် အဝဲအံၤန့ၣ် တၢ်ဒုးလၢဒုးထံၣ်စ့ၢ်ကီးပဝဲဒၣ်သ့ၣ်တဖၣ် လၢဘၣ်ဃးဒီး ယအဲၣ်ဒိးတဲလၢ ပတဲသ့မး ကလူးအဂ့ၢ်. အဃိသတးဒီးန့ၣ် ကလူးန့ၣ် ပမ့ၢ်ကတဲကဒါက့ၤလၢခီၣ်ထံးန့ၣ် လံာ်စီဆှံန့ၣ် မၤထူၣ်ဖျဲးပှၤသ့ဧါ. မၤထူၣ်ဖျဲးပှၤသ့. သ့လီၤ သ့လီၤ. ကဲ သရၣ်ဖံလမိၢ်တဘၣ်တဲဘၣ်. ပှၤဃးပှၤတဲတကွၢ်စဲး. စံးထီၣ်ပတြၢၤ ယိၤဟၣ်အဆၢဒိၣ် 8 အဆၢဖိ 32. စံးထီၣ်ပတြၢၤတနီၤ. တၢ်မ့ၢ်တၢ်တီ ယိၤဟၣ် ယိၤဟၣ် စံးထီၣ်ပတြၢၤတအိၣ်ဘၣ်. ဒီးဆိသးယွၤမ့ၢ်တၢ်ပူၤဖျဲးလီၤဒီး ပဂံၢ်ပဘါလီၤ. လၢဖုဖုလၢမၤတၢ်ဆၢထံ အဆၢဖိ 36 န့ၣ် ဘၣ်ဃးလၢမနုၤန့ၣ် ဖိခွါ ဘၣ်လဲၣ် ဖိခွါ တၢတဘီန့ၣ် ကစၢ်ယွၤအကလုၢ်ကထါလံာ်စီဆှံန့ၣ် မၤထူၣ်ဖျဲးပှၤသ့. ခံဘီတဘီန့ၣ် ဖိခွါ မၤထူၣ်ဖျဲးပှၤသ့. ဖိခွါ ယွၤအသး ဖိခွါအသးန့ၣ် မၤထူၣ်ဖျဲးပှၤသ့ဧါ. ဖိခွါဒီးယွၤအသးန့ၣ် မၤထူၣ်ဖျဲးပှၤသ့စရီ မၤထူၣ်ဖျဲးပှၤသ့. သ့အိၣ်လၢလံာ်စီဆှံမတၤလဲၣ်. မၤတၢ်ဆၢဒိၣ် 2:36 ဘၣ်လီၤလံ တၢ်တဘၣ်လၢၤဘၣ်. ယိၤဟၣ် 8. ကလဲၣ် ကလဲၣ်သရၣ်. ယိၤဟၣ် 8:36. ယိၤဟၣ်က ယိၤဟၣ်လၢတၢ်ယိၤဟၣ် အန့ၣ် ဖိခွါန့ၣ် မၤထူၣ်ဖျဲးပှၤသ့. ယွၤအသးန့ၣ် လၢဖိခွါဒီးယွၤအသးဃီ, ဖိခွါဒီးယွၤအသးန့ၣ် မၤထူၣ်ဖျဲးပှၤသ့ဧါ. ဒီးလၢမၤတၢ်ဆၢဒိၣ် 2:36 န့ၣ်ခီ ဘၣ်ဃးလၢမနုၤလဲၣ် တၢ်ခါန့ၣ်ခီ. အဝဲန့ၣ်ယွၤအသး, အဝဲန့ၣ်လၢ ယ ့ၣ်ၡူးလၢပှၤပျၢ်ထီတဂၤန့ၣ် ကစၢ်ယွၤကိးအီၤဒ်လဲၣ် ပာ်အီၤဒ်လဲၣ်. လၢတနၤခဲအံၤန့ၣ် လၢ လၢဘၣ်ဃးဒီး 2 ကရံၣ်သူး, 2 ကရံၣ်သူး အဆၢဒိၣ် 3 အဆၢ 17, 2 ကရံၣ်သူး 3:17, ဖိခွါမၤတၢ်, တမ့ၢ်ဘၣ်, 2 ကရံၣ်သူး 3:17 န့ၣ် သးဖးကွၢ်မး. 2 ကရံၣ်သူး အဆၢဖိ 17 န့ၣ် တဲဝဲဒၣ်, ဒီးကစၢ်မ့ၢ်သးန့ၣ်, ဒီးဖဲဒၣ်ကစၢ်အသးအိၣ်ဝဲန့ၣ် တၢ်ထူၣ်ဖျဲးအိၣ်ဝဲလီၤ. မ့ၢ် ဖဲဒၣ်ကစၢ်အသးအိၣ်ဝဲန့ၣ် တၢ်ထူၣ်ဖျဲးအိၣ်ဝဲလီၤ. ကဲ, မ့မ့ၢ်ယါန့ၣ်အဃိသတးဒီးန့ၣ် ကလူးန့ၣ်မၤထူၣ်ဖျဲးပှၤသ့ဧါ. သ့ဃု. အိၣ်လၢလံာ်စီဆှံမတၤလဲၣ်. တနီၤဘၣ်လၢၤဘၣ်ယဲၢ်. ဖးကွၢ်တဆၢလီၤ. လၢလံာ်မၤတၢ်အဆၢဒိၣ် 5 န့ၣ်. ဖးထံသရၣ်မုၣ်တၢ်မူ. နကထံၣ်ဘၣ်ဝဲကလူးမၤထူၣ်ဖျဲးဝဲလၢစီၤပ့းတရူး. လံာ်မၤတၢ်အဆၢဒိၣ် 5 ဃု. 5 အဆၢဖိ 17 န့ၣ် ဖးဖဲ 17, 18. 5 အဆၢဖိ 17, 18 န့ၣ်, ဒီးပှၤလုၢ်တၢ်အသိး, ဒီးပှၤအိၣ်လၢအသိခဲလၢာ်, လၢအမ့ၢ်ပှၤစဒူကဲၤ, စုတလီၢ်ဃုာ်ဖိန့ၣ်, ဂဲၤဆၢထၢၣ်လၢပှဲၤဒီးအသးထီၣ်ဆူ, ဒီးပာ်စုလၢပှၤတၢ်မၢဖိအလိၤ, ဒီးဒၢနုာ်အီၤလၢပှၤဂီၢ်မုၢ်အဃိာ်ပူၤလီၤ. မ့ၢ်ဝဲ 19, 20. 20 ဧါ. ဘၣ်ဆၣ်ဒီးယွၤအကလူးတဂၤအိးထီၣ်, ယွၤအကလူးတဂၤအိးထီၣ်ဃီအတြဲၤလၢမုၢ်နၤ, ဒီးဆၢထၢၣ်ဒၣ်, လဲၤဆၢထၢၣ်လၢတၢ်လုၢ်အဟံၣ်ပူၤ, ဒီးစံၣ်တဲၤတဲလီၤပှၤဂီၢ်မုၢ်လၢတၢ်မူအကလုၢ်ကထါအံၤခဲလၢာ်တက့ၢ်. မတၤမၤထူၣ်ဖျဲးဖဲအံၤ, မတၤမၤထူၣ်ဖျဲးလဲၣ်. မတၤမၤထူၣ်ဖျဲးလဲၣ်, ပှၤ ကလူး, ကလူးတဂၤအိးထီၣ်တြဲၤဘၣ်. ကလူးတဂၤစံးတၢ်န့ၣ် ယွၤအကလူးနီၤ, အဝဲန့ၣ်တၢ်ဘၣ်သ့ၣ်ညါ ယွၤအကလူး. ယွၤကလူးနီၤ, ကလူးယွၤကလူး. ပတဲဘၣ်ဃးဒီးယွၤကလူး. အဃိန့ၣ် ဘၣ်ဆၣ်ဒီးယွၤကလူး အဃိန့ၣ် အဝဲတၢ်လၢယအဲၣ်ဒိးတဲလၢ ယွၤကလူး, မ့မ့ၢ်မုၣ်ကီၤလံၢ်အကလူးန့ၣ်, ဒ်ပဖးတ့ၢ်လံလၢအပူၤကွံာ်, ဖးဆိလၢအ့းဖ့းစူး, အ့းဖ့းစူးအဆၢဒိၣ် 6, အဆၢဖိ 12 န့ၣ်. အ့းဖ့းစူးအဆၢဒိၣ် 6, အဆၢဖိ 10 န့ၣ်, 12, 12 ဝဲ, အဂ့ၢ်ဒ်အံၤ, တမ့ၢ်ဘၣ်ပကနိဒီးတၢ်သွံၣ်ဒီးတၢ်ဖံးတၢ်ညၣ်ဘၣ်, မ့ၢ်လၢတၢ်ခိၣ် ဒီးတၢ်စိကမီၤ, ဒီးအအံၣ်တဃာ်, အတၢ်မံအကစၢ်, တၢ်ခံကစၢ်, တၢ်မၤအိၣ်လၢမူခိၣ်, လံာ်ခါတပီၢ်ဖု, တၢ်ခံ, တၢ်မံ, တၢ်ခံနီၤ, ဘၣ်ကွဲး, တၢ်ခံအကစၢ်, တၢ်နါအိၣ်လၢမူခိၣ်အလီၢ်တဖၣ်လီၤ. အဝဲအံၤန့ၣ်, အဃိန့ၣ် မ့ၢ်မုၣ်ကီၤလံၢ်န့ၣ် အဲၣ်ဒိးကနိဒၣ်ပှၤမၤမၤလီၤ. အဃိန့ၣ်ဒီး အဝဲတၢ်လၢဘၣ်သ့ၣ်ညါ, အဃိန့ၣ် ယွၤအိၣ်ဒီးကလူး, မုၣ်ကီၤလံၢ်အိၣ်ဒီးကလူး, ဘၣ်မနုၤလၢမုၣ်ကီၤလံၢ်အိၣ်ဒီးကလူးလဲၣ်န့ၣ်, ခီဖျိလၢအဲၣ်ဒိးဒိၣ်စိလၢကစၢ်ယွၤအဆၢခိၣ်, မ့ၢ်ဧါ, မ့ၢ်ဧါ, မ့ၢ်, ဟးကွၢ်လၢ ယၡါယၤ 14, ယၡါယၤ 14, မ့ၢ်, 12, 13 န့ၣ်, ယၡါယၤ 14, 12, 13 န့ၣ်, လံာ်စီဆှံမ့ၢ်ပိာ်ဘိဘိတပိာ်ဘိဘိ, နလီၤတဲာ်လၢမူခိၣ်ဒ်လဲၣ်, ဆၣ်တူၢ်ဂီၤမုၢ်ဆ့ၣ်အဖိဧၢ, နဘၣ်တၢ်ကူၣ်လီၤတဲာ်လၢ, နဘၣ်တၢ်ကူၣ်လီၤတဲာ်လၢဟီၣ်ခိၣ်အဖီခိၣ်ဒ်လဲၣ်. ပှၤလၢအမၤဃၣ်ပှၤကလုာ်တဖၣ်န့ၣ်, န့ၣ်နဲဧၢနီၤ, ဘီ 13 အဂ့ၢ်ဒ်အံၤ, နစံးလၢနသးကံၢ်ပူၤ, ယကထီၣ်ဘးဆူမူခိၣ်, ယကပာ်ယလီၢ်ပစိာ်လၢကစၢ်အဆၣ်ဧိၤဖီဧိၤအဖီခိၣ်, ယကဆ့ၣ်နီၤလၢတၢ်အိၣ်ဖှိၣ်အကစၢၢ်ကလိလၢကလံၤစိးကတၢၢ်လီၤ. မ့ၢ်, အဲၣ်ဒိးဒိၣ်စိလၢကစၢ်ယွၤအဆၢခိၣ်, ဘၣ်ဆၣ်ဒီး မုၣ်ကီၤလံၢ်န့ၣ် အိၣ်လၢမတၤအပူၤလဲၣ်, အခီၣ်ထံးန့ၣ်, မုၣ်ကီၤလံၢ်န့ၣ် ဟဲအိၣ်ထီၣ်လၢမတၤအပူၤလဲၣ်. လၢကစၢ်ယွၤအပူၤ, အိၣ်လၢဟဲထီၣ်လၢကစၢ်ယွၤအပူၤလီၤ. အဃိန့ၣ် သးစီဆှံန့ၣ် အိၣ်လၢပတၢ်ပူၤလဲၣ်. ကစၢ်ယွၤ, အိၣ်လၢကစၢ်ယွၤအပူၤက့လီၤ. ကစၢ်ယ့ၣ်ၡူးခရံာ်အိၣ်ဖဲလဲၣ်. လၢကစၢ်ယွၤအိၣ်က့လီၤ. အိၣ်လၢကစၢ်ယွၤအပူၤက့လီၤ. အဃိန့ၣ် အဝဲအံၤတၢ်လၢဘၣ်သ့ၣ်ညါ, အဃိန့ၣ် ဖးကွၢ်လၢ လံာ်ရိမ့ၤ 11 န့ၣ်, ရိမ့ၤ 11, ဆၢဖိ 36, ဆၢဖိ 36 န့ၣ်, အဂ့ၢ်ဒ်အံၤ, ကယဲၢ်တၢ်ခဲလၢာ်ဟဲထီၣ်လၢအပူၤ, ဒီးကဲထီၣ်လၢအစုပူၤ, ဒီးအိၣ်ဝဲလၢအဂီၢ်လီၤ. မ်တၢ်လၤကပီၤအိၣ်ဒီးအီၤ အစိၤစိၤအဃၣ်ဃၣ်တက့ၢ်. အၤမ့ၣ်. မ့ၢ်, တၢ်ခဲလၢာ်န့ၣ် ဟဲထီၣ်လၢအပူၤ, အိၣ်ထီၣ်လၢအဂီၢ်လီၤ. အဃိသတးဒီးန့ၣ် မ့ၢ်ဒ်သိးဒီးပဝဲဒၣ်သ့ၣ်တဖၣ် ပကဘၣ်သ့ၣ်ညါ အဃိန့ၣ်ဒီး အဝဲအံၤန့ၣ် မ့ၢ်တၢ်လၢပကြၢးနီၤဖး ဘၣ်ဃးဒီး လၢကလူးအဂ့ၢ်န့ၣ်, ကဲ, အဃိန့ၣ် လီၤတံၢ်န့ၣ်လီၤတံၢ်ဒီး ပဝဲဒၣ်သ့ၣ်တဖၣ် ပမ့ၢ်မတၤကလူးလဲၣ်, တၢ်သံကွၢ်မ့ၢ်အိၣ်ထီၣ်ဒ်န့ၣ်, ပမ့ၢ်မတၤကလူးလဲၣ်. ကစၢ်ယွၤ. ကဲ ဖးကွၢ်လၢ မၤလကံ အဆၢဒိၣ် 2 အဆၢဖိ 7. မၤလကံဖဲလဲၣ်ဖု, မၤလကံ အဆၢဒိၣ် 2 အဆၢဖိ 7. အဂ့ၢ်ဒ်အံၤ, ပှၤလုၢ်တၢ်အဒိၣ်အဘျုး ကဘၣ်ပၢၢ်တၢ်သ့ၣ်ညါ, ဒီးပှၤဘၣ်တၢ်သီန့ၣ်လၢအထးခိၣ်လီၤ. အဂ့ၢ်ဒ်အံၤ, အဝဲဒၣ်မ့ၢ်တၢ်သုးမုၢ်ဂီၢ်မုၢ်အယွၤအကလူးလီၤ. တၢ်သုးမုၢ်ဂီၢ်မုၢ်အယွၤအကလူး, ကစၢ်ယွၤအကလူးအဆိကတၢၢ်အီၤန့ၣ်မတၤတဂၤလဲၣ်. ကစၢ်ယ့ၣ်ၡူးခရံာ်, ကစၢ်ယ့ၣ်ၡူးခရံာ်, တၢ်လၢဘၣ်သ့ၣ်ညါမ့ၢ်, ဟါလ့လူယၤ. ကစၢ်ယွၤအကလူးအဆိကတၢၢ်န့ၣ်မ့ၢ်ကစၢ်ယ့ၣ်ၡူးခရံာ်. ပမ့ၢ်ကွၢ်ကဒါက့ၤ လၢလံာ်မၤလကံအဆၢဒိၣ် 3 အဆၢဖိ 1 န့ၣ် သးဖးကွၢ်တစဲးဧိၤ. 2 ဆၢဖိ 1, မၤလကံ အဆၢဒိၣ် 3, အဆၢဖိ, အဆၢဖိ 1 န့ၣ်, ကွၢ်ကွၢ်, ယမၢလီၤကလူးတဂၤဒီးကတဲာ်ကတီၤကျဲဧိၤကပူၤလၢယမဲာ်ညါ, ဒီးကစၢ်လၢသုဃုအီၤကဟဲဆူအတၢ်လုၢ်ဟံၣ်ပူၤသတူၢ်ကလာ်, တၢ်အၢၣ်လီၤအီလီၤအကလူးလၢအဘၣ်သုသးတဂၤဒၣ်လဲာ်လီၤ. ကွၢ်ကွၢ်, ကဟဲဝဲလီၤ, တၢ်သုးမုၢ်ဂီၢ်မုၢ်အယွၤစံးဝဲဒၣ်. မ့ၢ်ကစၢ်ယွၤတဲပာ်စၢၤအံၤ, ကဲဖးကွၢ်လၢလံာ်မးသဲ အဆၢဒိၣ် 11 အဆၢဖိ 10 အီၤလဲၣ်. လံာ်မးသဲ အဆၢဒိၣ် 10 အဆၢဖိ 11, အဆၢဒိၣ် 11 အဆၢဖိ 10, 11, 10. အဂ့ၢ်ဒ်အံၤ, အဝဲဒၣ်န့ၣ်မ့ၢ်ပှၤလၢတၢ်ကွဲးအသးအဂ့ၢ်, ကွၢ်ကွၢ်, ယမၢလီၤယကလူးတဂၤလၢနမဲာ်ညါ, လၢအကမၤက့ၤနကျဲလၢနမဲာ်ညါလီၤ. အဃိန့ၣ် ယွၤကလူးအဆိကတၢၢ် မ့ၢ်ကစၢ်ယ့ၣ်ၡူးခရံာ်လီၤ. အဃိန့ၣ် ဘၣ်တၢ်ပာ်ပနီၣ်န့ၣ် လၢ ပတဲန့ၣ်မး ဒၤနံးယ့လးအဆၢဒိၣ် 7 အဆၢဖိ 13 တၢ်ဖးကွၢ်ဒီး 13, 14, ခံဆၢ. ဒၤနံးယ့လး 7, 13, 14, 7, 13, 14. ဒီးယကွၢ်ဒ်လၢတၢ်ထံၣ်တၢ်လၢညါခီလၢမုၢ်နၤအဖၢမုၢ်ဒီး ကွၢ်ကွၢ်, တၢ်မၤအသးဒ်ပှၤကညီဖိခွါတဂၤအသိးန့ၣ် ဟဲဝဲဒီးမူခိၣ်အတၢ်အၢၣ်ဒီးသုးဘူးအသးဆူတၢ်အိၣ်လၢကစၢၢ်ကစၢၢ်လၢပျၢၤလံၤလံၤတဂၤအအိၣ်, ဒီးတၢ်ဆှၢထီၣ်အီၤဘူးဒီးအမဲာ်ညါလီၤ. ဒီးတၢ်ဟ့ၣ်လီၤအီၤလၢတၢ်ပၢတၢ်အလီၢ်ဒီးတၢ်လၤကပီၤဒီးတၢ်အဘီအမုၢ်ဒ်သိးကယဲၢ်ပှၤဂီၢ်မုၢ်တဖၣ်, ပှၤကလုာ်တဖၣ်, ဒီးပှၤကတိၤတၢ်အကျိာ်အကလုာ်ကလုာ်ခဲလၢာ် ကမၤအတၢ်လီၤ. အပၢတၢ်အလီၢ်န့ၣ် မ့ၢ်တၢ်ပၢအလီၢ်အထူအယိာ်လၢအတလၢာ်ကွံာ်ဘၣ်, ဒီးအဘီအမုၢ်တတုၤဘၣ်လၢတၢ်ဟးဂီၤဘၣ်. မ့ၢ်, အဘီအမုၢ်တတုၤလၢတၢ်ဟးဂီၤဘၣ်. အဃိန့ၣ် မ့ၢ်ဒ်သိးဒီးလၢပဝဲလၢမုၢ်မဆါတနံၤ လၢပမ့ၢ်ပှၤဟီၣ်ခိၣ်ဖိအဃိသတးန့ၣ် တၢ်ဂ့ၢ်အခိၣ်သ့ၣ်လၢပကြၢးသ့ၣ်ညါန့ၣ် မတၤဒ်လဲၣ်. တၢ်ဂ့ၢ်အခိၣ်သ့ၣ်လၢပှၤဟီၣ်ခိၣ်ဖိကြၢးသ့ၣ်ညါအနီၣ်ဝံာ်ခံန့ၣ် ထီဘိပတဲမၤမၤလီၤ, ယတဲတလီၤလီၤလီၤ. တၢ်ဂ့ၢ်အခိၣ်သ့ၣ်လၢပကြၢးသ့ၣ်ညါ ပှၤဟီၣ်ခိၣ်ဖိကြၢးသ့ၣ်ညါန့ၣ် မတၤဒ်လဲၣ် ကဲတဲကွၢ်စဲး. ဖဲမုၢ်ကိၣ်နတဲယၤလဲၣ် လၢတိခိၣ်န့ၣ်ယၤလဲၣ်. နတဲတၢ်ဂ့ၢ်ခိၣ်သ့ၣ်လၢပှၤဟီၣ်ခိၣ်ဖိကြၢးသ့ၣ်ညါဝဲ. သ့ၣ်ညါဘၣ်သးပ့ၤနီၣ်လံ. မးသဲအဆၢဒိၣ် 6 အဆၢဖိ 33 တဲယၤလဲၣ်. မ့မ့ၢ်ဃုဆိယွၤအဘီအမုၢ်. အဝဲန့ၣ်အသီၣ်ခွဲးလီၤ. အဃိန့ၣ် အဝဲအံၤန့ၣ်လၢ ပကထံၣ် ပကန့ၢ်ဘၣ် ဘီမုၢ်အဂီၢ်န့ၣ် အဝဲအံၤကစၢ်ယွၤမၢလီၤ အကလူးအဆိကတၢၢ် လၢမ့ၢ်ကစၢ်ယ့ၣ်ၡူးခရံာ် လၢဟဲတဲဘၣ်စ့ၢ်ကီးပဝဲဒၣ်တဖၣ်. အဃိသတးန့ၣ် ပမ့ၢ်န့ၢ်ဘၣ်အဃိသတးန့ၣ် မူခိၣ်ဘီမုၢ်အိၣ်ဖဲလဲၣ်. အိၣ်လၢပသးပူၤ. ဟၤလ့လူယၤ. အိၣ်လၢလံာ်စီဆှံမတၤလဲၣ်. ဒ်တဲဘၣ်ဘၣ် ပသိၣ်လိ ဖုဒူနာ်က့ သိၣ်လိသုဝံၤလီၤ. လူၤကၣ်ကလဲၣ်, တဲလံ, လူၤကၣ် 17, 20, 21 န့ၣ် ပှၤဟဲသံကွၢ်ကစၢ်ခရံာ်မး, မူခိၣ်ဘီမုၢ်ကဟဲခဲလၢာ်လဲၣ်လဲၣ်, ကစၢ်ခရံာ် တဝဲန့ၣ် အဝဲအံၤန့ၣ်မ့ၢ်တၢ်လၢဘၣ်သ့ၣ်ညါ, ပတဲတလီၤလီၤလီၤ. အဃိန့ၣ်ဒီး မ့ၢ်မးတဲန့ၣ် မ့ၢ်ဒ်သိးပကနၢ်ပၢၢ်ဂ့ၤဂ့ၤဘၣ်ဘၣ်အဂီၢ်, ကဲ, လူၤကၣ်ထံရိၣ်ဆါလဲၣ်သရၣ်, 17, 17 အဆၢဖိ 20, 21 န့ၣ် 20 အီၤပှၤသံကွၢ်အီၤမး ကစၢ်ခရံာ်အီၤတဲက့ၤဝဲလၢ 22 န့ၣ်, 21 န့ၣ် sorry. မ့ၢ်တၢ်ဘျုး အဃိန့ၣ်ဒီး အဝဲအံၤမ့ၢ်တၢ်လၢပကြၢးသ့ၣ်ညါ, အဃိန့ၣ် လၢယဲၢ်ဖျၢၣ်တဖျၢၣ် ဘၣ်ဃးဒီး ပှၤစံၣ်တဲၤတဲလီၤတၢ် ပှၤစံၣ်တဲၤတဲလီၤတၢ်, ပှၤစံၣ်တဲၤတဲလီၤတၢ်သနာ်က့န့ၣ် ပမ့ၢ်ဘၣ်ကွၢ်က့ၤန့ၣ် တမ့ၢ်ဆၢကတီၢ်လၢပဘၣ်ထုးထီၣ်တၢ်ဂ့ၢ်မိၢ်ပှၢ်တၢ်ကလုၢ်ထူတၢ်နီၤဖးတၢခံသၢဘၣ်. မ့ၢ်ဒ်သိး ကစၢ်ယွၤအသးန့ၣ်ကသိၣ်လိပှၤ ဒ်သိးဒီးတၢ်ဂ့ၢ်လၢပကဘၣ်တဲ ဒ်အမ့ၢ်ပဝဲဒၣ်သ့ၣ်တဖၣ်လၢ ပကဲထီၣ်တ့ၢ်လံ ပှၤလၢအစံၣ်တဲၤတဲလီၤတၢ်န့ၣ် အဃိန့ၣ်ဒီး ကဘၣ်မ့ၢ်တၢ်လၢ ကစၢ်ယွၤအိၣ်ဒီးအတၢ် ဒုးထံၣ်ဒုးသ့ၣ်ညါစ့ၢ်ကီးပဝဲဒၣ်သ့ၣ်တဖၣ်. ကဲ ပကဖးကွၢ်ဒီးလၢလံာ် ဧ့ၤဘြံၤ ဧ့ၤဘြံၤ 13 အဆၢဖိ 7 န့ၣ်, ပှၤလၢအကဲတ့ၢ်သုးခိၣ်လၢအစံၣ်တဲၤ, ပှၤလၢအကဲတ့ၢ်သုးခိၣ်, ပှၤလၢအကဲတ့ၢ်သုးခိၣ် လၢအစံၣ်တဲၤတဲလီၤသုလၢယွၤအကလုၢ်ကထါတဖၣ်န့ၣ် သ့ၣ်နီၣ်ထီၣ်အီၤတက့ၢ်. ဒီးကွၢ်ထံအတၢ်ကျဲးစၢးအကတၢၢ်, ဒီးမၤထွဲအတၢ်နာ်အခံတက့ၢ်. ကဲ, ဆိကမိၣ်ယၤလဲၣ်ဝဲန့ၣ်, ခီပညီ ပှၤလၢအကဲပခိၣ်ဒီး ပဘၣ်ကွၢ်လိအီၤ ပဘၣ်ကွၢ်န့ၢ်အဝဲအတၢ်ဂုာ်ကျဲးစၢးသ့ၣ်တဖၣ်န့ၣ်. အဃိန့ၣ် အဝဲန့ၣ်ပဘၣ်ဆိကမိၣ်က့ၤ အဃိန့ၣ် မ့ၢ်တၢ်လၢပဝဲဒၣ်သ့ၣ်တဖၣ်ဘၣ်ဃုထံၣ်သ့ၣ်ညါ လၢဘၣ်ဃးဒီးလံာ်စီဆှံအတၢ်ကွဲးဝဲအံၤန့ၣ်, ဘၣ်မနုၤလဲၣ်န့ၣ် ပမ့ၢ်တဃုထံၣ်သ့ၣ်ညါ လံာ်စီဆှံအတၢ်ကွဲးပာ်ဖျါထီၣ် ပှၤစံၣ်တဲၤတဲလီၤတၢ်, အခဲအံၤန့ၣ် ပဝဲဒၣ်သ့ၣ်တဖၣ်န့ၣ် ပှၤလၢပကဘၣ်ကွၢ်လိန့ၣ် မတၤတဂၤလဲၣ်န့ၣ် အဝဲအံၤန့ၣ် မ့ၢ်ဒၣ်ပကဘၣ်သ့ၣ်ညါ. အ့းဖ့းစူး ဆၢဒိၣ် 5 ဆၢဖိ 1 န့ၣ်တဲဒ်လဲၣ်. မၤသးဒ်န့ၣ်ဒီး ကဲထီၣ်ပှၤကွၢ်လိယွၤဒ်ဖိသၣ်ဘိအသိးတက့ၢ်. ကစၢ်ယ့ၣ်ၡူးခရံာ်ကွၢ်လိမတၤလဲၣ်. ကွၢ်လိယွၤ, ကွၢ်လိယွၤ, တမၤဒ်အသးဒၣ်ဝဲဘၣ်. ကဲ, ပမ့ၢ်ကွၢ်ကဒါက့ၤလၢ လံာ် 1 ကရံၣ်သူး 11 ဆၢဖိ 1 န့ၣ်တဲဒ်လဲၣ်. 1 ကရံၣ်သူး 11 အဆၢဖိ 1. နချံတထံၣ်ဒီး 1 ကရံၣ်သူး 11 ဆၢဖိ 1. ယမ့ၢ်ကတိၤတၢ်လၢပှၤကညီဒီးကလူးအပျ့ၤတဖၣ်ဘၣ်ဆၣ်ဒီး, တမ့ၢ်ဘၣ်, 1 ကရံၣ်သူး, 1 ကရံၣ်သူး ဆၢဒိၣ်လဲၣ်, 11 အဆၢဖိ 3. အိ sorry, 11 အဆၢဖိ 3. ဘၣ်ဆၣ်ဒီးယသးအိၣ်လၢသုကသ့ၣ်ညါလၢ ကယဲၢ်ပိာ်ခွါတဂၤလၢ်လၢ်အခိၣ်မ့ၢ်ခရံာ်, ဒီးပိာ်မုၣ်အခိၣ်မ့ၢ်ပိာ်ခွါ, ဒီးခရံာ်အခိၣ်မ့ၢ်ယွၤလီၤ. တမ့ၢ် 3 ဘၣ်, 1, 1 လီၤ. ကွၢ်လိယၤဒ်ယကွၢ်လိယဲစ့ၢ်ကီးခရံာ်အသိးန့ၣ်တက့ၢ်. စီၤပီလူးသိၣ်လိပှၤ, အဝဲလၢအမ့ၢ်ပှၤစံၣ်တဲၤတဲလီၤတၢ်အဃိန့ၣ်, အဝဲတဲဝဲမ့ၢ်ဒီးပှၤကွၢ်လိအီၤ. အဃိန့ၣ် နမ့ၢ်ကွၢ်လိဘၣ် ပှၤတဂၤလၢအလဲၤစံၣ်တဲၤတဲလီၤတၢ်ဝံၤဟဲက့ၤ အ့ၣ်လိာ်သးလၢမၤဒ်တပ့ၤဘၣ်အီၤ. အဃိန့ၣ်ဒီး အဝဲအံၤပတဲတ့ၢ်မးလၢ ဟီၣ်ခိၣ်ကျီၢ်ကျါန့ၣ်မး, အဃိန့ၣ် ဒ်န့ၣ်အသိးတၢ်လၢယအဲၣ်ဒိးတဲန့ၣ် လၢပတၢ်အိၣ်မူန့ၣ် ကဲ, ဖးကွၢ်လၢလံာ် 1 သ့းစၤလနံအီၤလဲၣ်, အဆၢဒိၣ် 5 အဆၢဖိ 12. သ့းစၤလနံ 1 သ့းစၤလနံ အဆၢဒိၣ် 5 နီၤ, အဆၢဖိ 2 ဧါ, 12. 12 န့ၣ်, ဒီပုၢ်ဝဲၢ်သ့ၣ်ဧၢ, ပှၤလၢအမၤတၢ်လၢသုကျါဒီး အိၣ်လၢသုဖီခိၣ်လၢကစၢ်အပူၤ, ဒီးသူၣ်က့ၤသီက့ၤသုတဖၣ်န့ၣ်, ပဃ့ကညးသုဒ်သိးသုကသ့ၣ်ညါအီၤ ဒီးပာ်အီၤ, ဒီးပာ်အီၤလၢတၢ်အဲၣ်တၢ်ကွံအပူၤလၢ အမၤတၢ်အဃိဒိၣ်မးလီၤ. ဒီးအိၣ်ဃူလိာ်ဖိးလိာ်သုသးသကိးသကိးတက့ၢ်. မ့ၢ် ပှၤလၢအကဲတ့ၢ်လၢသုခိၣ်, ပှၤလၢအမၤတၢ်လၢသုကျါ, ဒီးအိၣ်ဒီးအတၢ်ပာ်လီၤသးလၢ တၢ်သးတဖျၢၣ်ဃီဒီးသုန့ၣ်, မ့ၢ်ဒီးသးဒ်ဒီပှဲၤ, ဒီးအိၣ်ဃူလိာ်ဖိးလိာ်သး ပကဲသရၣ်ပလဲၤမၤတၢ်လၢ တၢ်အိၣ်ဖှိၣ်ပူၤဒီး တၢ်အိၣ်ဖှိၣ်တထံၣ်ဂ့ၤပှၤနီတဘျီ အိၣ်ထဲထံၣ်ကမူထံၣ်ကမၣ်ပှၤ, နကဲတၢ်အိၣ်ဖှိၣ်သရၣ်နဘၣ်မၤန့ၢ်ယၤထဲတၢ်အိၣ်ဖှိၣ်ဖိတၢ်မၤဒ်တသ့က့ၤဘၣ်. ပထံၣ်ဘၣ်လၢမုၢ်မဆါတနံၤညါအံၤန့ၣ် တၢ်အိၣ်ဖှိၣ်သရၣ် ဘၣ်မၤန့ၢ်တၢ်အိၣ်ဖှိၣ်ဖိတၢ်မၤအိၣ်ဒီဒူၣ်ဝဲ, အနီၢ်နီၢ်န့ၣ် တၢ်အိၣ်ဖှိၣ်သရၣ် ဘၣ်ကွၢ်လိတၢ်လၢကစၢ်ယွၤ, ဘၣ်သံကွၢ်တၢ်လၢကစၢ်ယွၤ, ဘၣ်တဲတၢ်လၢကစၢ်ယွၤ, ကစၢ်ယွၤမ့ၢ်တဲယၤန့ၣ်ဘၣ်မၤယၤန့ၣ်. အခဲအံၤထံၣ်ဘၣ်လၢ လီၤဆီဒၣ်တၢ်တၢ်အိၣ်ဖှိၣ်ဖိ မ့ၢ်တဲသရၣ်ဧၢ ဘၣ်မၤကါအံၤလီၤ ဘၣ်မၤကါအံၤလီၤဒုး အဝဲန့ၣ်တပျၢ်လံ. အမ့ၢ်အယတဲဒၣ်န့ၣ်ဘၣ် ဘၣ်ဘၣ်ဘၣ်. အဃိန့ၣ်ဒီး အဝဲအံၤန့ၣ် မ့ၢ်တၢ်လၢဘၣ်သ့ၣ်ညါ. အဃိသတးဒီးန့ၣ် ပမ့မ့ၢ်ပှၤလၢအမၤကစၢ်ယွၤတၢ်မၤန့ၣ် ပကဘၣ်မ့ၢ်ပှၤလၢအအိၣ်ဒီးတၢ်သံကွၢ်တၢ်လၢကစၢ်ယွၤ ကတိၤတၢ်လၢကစၢ်ယွၤ. အဃိန့ၣ်ဒီး အဝဲအံၤန့ၣ်မ့ၢ်တၢ်လၢ ပကြၢးသ့ၣ်ညါဘၣ်ဃးဒီး လီၤဆီဒၣ်တၢ်တၢ်ယမံၤ နၣ်ရံၣ်ဘၣ်ဃးဃးအံၤ, အဃိန့ၣ်ဒီး ပကတဲပာ်စၢၤပှဲၤလီၤအသိးနီၤ, ဒီးတၢ်သံကွၢ်မ့ၢ်အိၣ်ဒီးသံကွၢ်, မ့ၢ်တအိၣ်ဝဲဒီးပကဟ့ၣ်လီၤလၢ တၢ်ထုကဖၣ်နီၢ်သးအဂီၢ်. ကဲ, အဝဲ တၢ်သံကွၢ်အိၣ်မံၤဧါ.